Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ ဒီပုၢ်ဒီဝဲၢ် ပှၤဒိကနၣ်တၢ်ဖိသ့ၣ်တဖၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ ဒီး Saw Karen Storybook န့ၣ်, အဃိန့ၣ်ဒီး တကတီၢ်အံၤဟဲက့ၤန့ၣ် ယကတဲပျးန့ၢ်ကဒီးသု ဘၣ်ဃးလၢ မိၤဆိဖးဒိၣ်ဖုဒူကူ ဒီးလံၤခွါစီၤသ့ၣ်မ့ၢ် အကိးန့ၣ်သၢဆံတကိး, အဃိန့ၣ်ဒီးတၢ်ကိးသၢဆံတကိးန့ၣ် ကမၤဝဲသးဒ်လဲၣ်နီၤ တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မးလီၤနီၤ, ဒီးပကလဲၤလၢဖုဒူကူဒီးစီၤသ့ၣ်မ့ၢ် အကိးသၢဆံတကိးန့ၣ်လီၤ. ပှၤတဘျီဒ်န့ၣ် တၢ်တဲဝဲဖုဒူကူတဂၤ, စီၤသ့ၣ်မ့ၢ်တဂၤ, ဖးအုၣ်အါတဂၤ, ဖးဒံၣ်သၣ်တဂၤ, အသုသ့ၣ်ဒီဖုလွံၢ်လွံၢ်ဂၤန့ၣ် လဲၤဝဲ လဲၤကဒီးဝဲဆူညါန့ၣ် ပှၤနၤလဲၤဝဲတဘျီဖိဒီးပတုၤလီၤဝဲလၢပှၢ်ဖးသူပှၢ်ဖးဒိၣ်တဘ့ၣ်န့ၣ်, ပှၤ နတုၤလၢလဲၤယီၢ်လီၤဝဲအပူၤဖဲန့ၣ်ဝံၤတဘျီန့ၣ် ပှၤစီၤသ့ၣ်မ့ၢ်န့ၣ် ကွၢ်တၢ်ခိၣ်တၢ်ဃၢၤန့ၣ် ပှၤလီၤကမၢကမၣ်နၤဧၢ, ဘၣ်မနုၤအဃိလဲၣ်, ပှၢ်ဖးဒိၣ်တဘ့ၣ်န့ၣ် အိၣ်ပှဲၤမးထဲန့ၣ် ဆၣ်ဖိကီၢ်ဖိဒ်သိးမးလၢတၢ်ဟိသ့ၣ်, နကွၢ်မၤတၢ်တဒု တဒုတဒုန့ၣ်, စီၤသ့ၣ်မ့ၢ်ကွၢ်တၢ်ဖုမဲာ် ဖု, ဒီးပှၢ်ဖးဒိၣ်ပှၢ်ဖးသူတဘ့ၣ်အၢ ဒီးတၢ်ဟိန့ၣ်အိၣ်မးတဒုတဒုတဒုန့ၣ် ကွၢ်မၤပှၤန့ၣ်ညီကးခံလဲၣ်နကွၢ်အံၤ, ကွၢ်မၤပှၤန့ၣ်တၢ်တစံၣ်စံၣ်တပျံၤပျံၤတၢ်န့ၣ်, ဖုဒူကူန့ၣ်ဒီး တၢ်တဲအီၤဖုလံၤ, တၢ်ဝဲခူကစၢ်ကီၢ်ကစၢ်တၢ်ဖံးတၢ်မၤဖုဒီး, တၢ်လၢပှၢ်ပူၤကန့ၣ် ဆၣ်ဖိကီၢ်ဖိအဂၤတမံၤန့ၣ်အိၣ်ဝဲမုာ်, ဘၣ်မနုၤအဃိလဲၣ် ပှၤတဟဲတုၤက့ၤတုၤ, ပှၤတဟဲခးအီၤသုသ့ၣ်နီတဘျီဘၣ်. အဃိန့ၣ်ဒီး အသုသ့ၣ်န့ၣ်ထံၣ်ဝဲပှၤကူပှၤကညီဒီး တမၤဝဲနီတမံၤဘၣ်, တစံၣ်က့ၤဘၣ်, တပျံၤတၢ်က့ၤဘၣ်, အသးတကနီၤက့ၤဘၣ်. အဃိန့ၣ်ဒီးဖုတဲ တဘၣ်လိာ်စ့ဝ့ၤစါတဂ့ၤဖုတဲကဲ, ပကလဲၤဆူညါတခီ, အတၢ်တဲဝဲမ့မ့ၢ်လၢ ကီၢ်ကစၢ်ဖုသးပှၢ်ဖဲန့ၣ်တဂၤန့ၣ် ပှၤဝဲကၠီဝဲဒၣ်စီၤသ့ၣ်မ့ၢ်လံနၤဧၢ, အဝဲအိၣ်ဝဲလၢအယံၤန့ၣ် ကွၢ်ဝဲဒၣ်ပှၤတရီအံၤခီၣ်ခါနၤဧၢ, ပှၤတရီအံၤခီၣ်ခါန့ၣ်မ့ၢ်အသဒံကလီၤတိၢ်ဖျဲး, ဒိးဝဲ မ့ၢ်ဖိသၣ်ဂၤန့ၣ်ဒုး မၤဘူးဘူးဘၣ်နၤဧၢ, ဖိသၣ်မၤဘူးကဘျးလၢကစၢ်အီၤ, အတဘျီဖိန့ၣ် သုသ့ၣ်န့ၣ်လဲၤ လဲၤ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 န့ၣ်ကဘၣ်လၢမုၢ်ထူၣ်န့ၣ် ပှၤလဲၤဝဲတိၢ်လၢထံဖိကျိဖဲန့ၣ်တဘိက့ၤ, ထံဖိကျိဖဲန့ၣ်တဘိန့ၣ် ပှၤတဲတသ့လၢၤဘၣ်. နတဘျီန့ၣ် နကွၢ်ဒီးဂ့ၤန့ၣ်, ဒ့ၣ်ဖိညၣ်ဖိန့ၣ်အိၣ်မးပှဲၤအပူၤန့ၣ်, နတၢ်တဲဝဲမ့ၢ်အိၣ်ဒီးညၣ်ဒိၣ်အိၣ်ဒီးညၣ်ဆံးအိၣ်တၢ်ယူၤမၤလၢလၢၢ်ကဆူၣ်လ့ကဆူၣ်န့ၣ်, အသုသ့ၣ်ကွၢ်ဝဲအကွံဖိအိၣ်ဒီးဖဲတကွံယၤတၢ်ကနါ အသုသ့ၣ်န့ၣ်ပျၢ်မဲာ်ပျၢ်နါဝံၤဒီး ဒွးဝဲကဆ့ၣ်နီၤအိၣ်ဘှံးအိၣ်သါ, လၢကဆ့ၣ်နီၤအိၣ်ဘှံးအိၣ်သါဒီး တဘျီဖိန့ၣ်ဖးဒံၣ်သၣ်န့ၣ် ဘၣ်လၢအဝဲန့ၣ် ဘၣ်ဒီးကဟးကွၢ်တၢ်ခိၣ်တၢ်ဃၢၤ ဖးပျဲၢ်ကိးပသူညါ ဝဲဖု ဝဲဖု ဖုဒူကူဂၤဒီး ဘၣ်လီၤ, လ့လ့လ့ ဝဲဖု ဝဲဖု လ့လ့လ့ အဖုဒူကူစီၤသ့ၣ်မ့ၢ်ဖးအုၣ်အါလဲၤဝးလီၤညါထၢၣ် ထၢၣ်ထၢၣ်ထၢၣ်န့ၣ်, လဲၤဝးလီၤတုၤလီၤဒုး တၢ်တဲအီၤဖု, ဖုလံၤ ဘၣ်လီၤ, တၢ်တဲအီၤဖု နဟဲကွၢ်စၢ်သ့ၣ်ဂံၢ်သ့ၣ်ဂံၢ် နဟဲကွၢ်စၢ်သ့ၣ်လ့ခါယဲၢ် သူချ့လၢ်ဒ်သိးလၢနတဲခါန့ၣ်လီၤသု, ဖးပျဲၢ်လဲၤကွၢ်န့ၣ် ဖုဒူကူနၤဝဲ ပှ့ၤဖုမၤဆၢဖုနၤ, တၢ်တဲအီၤလံၤဖိ, နထံၣ်တၢ်သ့တခီလဲၣ် တၢ်တဲအီၤဖုလံၤသ့ၣ်ညါဘၣ်ဘၣ်တီၢ်လီၤ. ပှၢ်ဖုဒူကူလဲၤထံၣ်ဝဲဒၣ်သ့ၣ်ဖဲန့ၣ်တခါန့ၣ် အတၢ်န့ၣ်မဲထီၣ်ကနဲတနဲစုမုၢ်ကျၢၤလီၤ. နမဲထီၣ်တဘိဖိလီၤ. အတမဲထီၣ်အါဘိဘၣ် မဲထီၣ်တဘိဖိန့ၣ် အိၣ်ညါမးသူကြံ အလၣ်ဒီးသူ, အမိၢ်ပှၢ်ဒီးသူသူဒီဒီတခိၣ်, ဝါ ဖုဒူကူစဲးအီၤလံနၤဧၢ, တၢ်တဲအီၤလံၤခွါ ကသံၣ်လၢဖုဟဲဃုန့ၣ် ကဲဝဲဒၣ်သ့ၣ်တခါအံၤလီၤ. သ့ၣ်ဖိတခါန့ၣ်သူလီၤ. ကဲ ပကဘၣ်ခူၣ်န့ၢ် ပကဘၣ်ခူၣ်န့ၢ်, ဒီးတချုးလၢပခူၣ်ဘၣ်ဒီး ပကဘၣ်ကလီဒီးတစဲးဖိယဲ တၢ်တဲအီၤဖုတဲ, အသီဟီဆူၣ်တၢ်တခါအံၤန့ၣ်, မၤန့ၢ်ဝဲတဘျုး တဘျုးယါတၢ်ခါယါဝံၤန့ၣ် နတၢ်ပှၤ ပှၤကလီလီၤဝဲကၢ် ကၢ်တနၤလီၤ. ကလီလီၤဝံၤန့ၣ် ပှၤဖးပျဲၢ်ခူၣ်ဝဲလံ. ခူၣ်ဒီးခူၣ်, ခူၣ် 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 ခူၣ်ဝဲဝံၤ, ခူၣ်ဝဲဝံၤတဘျီန့ၣ် ပှၤတၢ်ပထုးထီၣ်ဝဲန့ၣ် တၢ်အန့ၢ်ဝဲတုၤလၢအဂံၢ်ကၠီခံန့ၣ်, သူဒီဒီဘိတၢ်တဲဝဲဒၣ်သ့ၣ်တခါန့ၣ်, တဘျီန့ၣ်ဖးပျဲၢ် နဆွံလီၤဝဲလၢအထၢၣ်ပူၤဃဲ, ပှၤလံၤခွါဧၢ, နထံၣ်ဒီးတထံၣ်ကွၢ်မ့ၢ်အခိၣ်, နထံၣ်တခိၣ် တၢ်တဲဖုတၢ်ထံၣ်တခိၣ်ကလဲၣ်, တၢ်တဲဖုလံၤဘၣ်နီတမံၤဘၣ်ထံၣ်တခိၣ်န့ၣ် ထံၣ်စးလီၤ. တဘျီန့ၣ်အသုသ့ၣ်န့ၣ် ပဟဲက့ၤထီၣ်ဝဲန့ၣ်, က့ၤထီၣ်တုၤလီၤဒ်န့ၣ် အိၣ်ဘှံးအိၣ်သါတဘံယၤဖိ, ဒၢးထီၣ်ထံဒၢးထီၣ်နိဒီး, အသုသ့ၣ်န့ၣ်လဲၤကဒီးဆူညါနၤ, လဲၤတဘံယၤဖိဒီး, အစီၤသ့ၣ်မ့ၢ်န့ၣ်ကးတၢ် ဒီးမ့ၢ်ဘၣ်နတဲဖု, ကသံၣ်တခါလၢနတဲအီၤသ့ၣ်န့ၣ် အပိာ်စၢ်မၤသးကန့ၣ်လီၤ နတဲသ့ၣ်ဂံၢ်ဖိတခါန့ၣ် နတၢ်တခါန့ၣ် တဲဖုတဲအဂ့ၤဒီခိၣ်လီၤ. တၢ်လၢသ့ၣ်ဂံၢ်တခါန့ၣ် အဂ့ၤဒီဒီတခိၣ်ညါလီၤ နဃုဘၣ်ကီက့ၤ, အဃိန့ၣ်ဒီး ပမ့ၢ်ဟးဒုးဘၣ်ဒီး ပကဘၣ်ကွၢ်တၢ်ကယီကယီလီၤ. ဘၣ်နီတမံၤဘၣ်. အသုသ့ၣ်န့ၣ်ဟဲလဲၤကွၢ်ဃု, အကွၢ်ဃု ပှၤလဲၤတၢ်ဒုးဖျိဖးယံၤညါက့ၤဒီး တၢ်တဲဝဲပှၢ်တဘ့ၣ်န့ၣ် ပှၢ်ဖးဒိၣ်ပှၤဖးတုၤနၤ, အိၣ်လၢဘၣ်ခီန့ၣ် သုသ့ၣ်န့ၣ်ကွၢ်ကၠိဝဲတဖျါနီတစဲးဘၣ်. နတၢ်ပှၤဒိၣ်မျိုးစါန့ၣ်, ဒီးသ့ၣ်ဒိၣ်ကျိၤသွါဒီး အိၣ်အါကဒီးက့ၤ, အဃိန့ၣ် သ့ၣ်ကဒုဝၣ်ကဒုလၢ်လဲၤလဲၤ, လဲၤတၢ်န့ၣ်တဘၣ်ဒီးမုၢ်ခိၣ်ဆါဘၣ်. အသုသ့ၣ်န့ၣ်လဲၤ, လဲၤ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 တဘံယၤဖိန့ၣ်လၢ တၢ်မဲာ်ညါန့ၣ် ပှၤထံယွၤသီၣ်တဘိနၤဧၢ, ရိရိန့ၣ်, ဒ်သိးမးလၢပှၤစဲၤလီၤထံမိၢ်ဘိယဲန့ၣ်, တဘျီန့ၣ် အဝဲဖုဒူကူန့ၣ် ဟ့ၣ်တၢ်ဒီးလံၤဖိ, ကနၣ်ကနၣ်လီၤဂာ်လၢထံယွၤသီၣ်လၢမဲာ်ညါတခါနၤဧၢ, အၢ တၢ်ဒီးဖု, တဘျီန့ၣ်အသုသ့ၣ်န့ၣ်လဲၤဝဲဘူးထီၣ် ဘူးထီၣ်န့ၣ် နကဘၣ်လၢမုၢ်ဘၣ်လီၤဖဲန့ၣ် 2 နၣ်ရံၣ်အဘျဲၣ်ဘျဲၣ်လံ. လဲၤဝဲတဘံယၤဖိန့ၣ် အဝဲနၢ်ဟူဝဲလၢ ပှၤဆှုၣ်တၢ်သီၣ်တဂၤနၤ နဖျဲးဖျါဖျဲးဖျါန့ၣ်, အ့ တၢ်ဒီးဖုလံဖုလံ, ပတုာ်ပတုာ်ပတုာ်, ပတုာ်ဘၣ်လီၤ, အ့ ပတုာ်ပတုာ်, အသုသ့ၣ်န့ၣ်လဲၤကစီၤတၢ်ကယီ, ကယီဒီး အလဲၤကွၢ်ကၠိဝဲသံသူၣ်က့ၤ အဝဲထံၣ်လၢ ပှၤပိာ်မုၣ်တဂၤနၤဧၢ, အဝဲထံၣ်ဝဲပှၤပိာ်မုၣ်တဂၤန့ၣ် ပှၤတၢ်ဆှုၣ်ဝဲဒၣ်လၢ ထံမိၢ်ဘိခီၣ်ထံးန့ၣ် ဖျဲးဖျါဖျဲးဖျါနၤ, ပှၤပိာ်မုၣ်တဂၤန့ၣ် တၢ်တဲဝဲသီၣ်ဝဲဆ့မိၢ်ဝါတဘ့ၣ်, ပှၤကညီစ့ၢ်စ့ၢ်ဝဲ, ဒီးဖုဒူကူန့ၣ် ကွၢ်တၢ်ယၤခီယၤခီတပလၢၢ်ဘၣ်ဝဲတၢ်အၢတၢ်သီတၢ်ကိၢ်တၢ်ဂီၤကၠိနီတမံၤဘၣ်. တဘျီန့ၣ်ဒီးအကွၢ်ဒီးတၢ်ပိာ်မုၣ်တဂၤခဲလၢာ်နၤ, မ့ၢ်ဟဲဒၣ်အံၤဘူးဒီးပှၤဒူပှၤတဝီဃီ ဘၣ်ယၤပှၢ်တဘ့ၣ်လၢပျၢၤလၢမဟိလၢမရိဒီး ပှၤဒူပှၤတဝီတအိၣ်ဒီး ထီၣ်ထီမးလၢတဘျီညါ, တမံၤဂ့ၤတမံၤဂ့ၤ, ဖုဒူကူန့ၣ် တပလၢၢ်ဘၣ်တၢ်အၢတၢ်သီအကၠိလီၤ, ကဲကဲကဲ လဲၤလဲၤလဲၤလံဝဲ လဲၤတခီ, အသုသ့ၣ်န့ၣ်လဲၤဘူးထီၣ်ဘူးထီၣ်လၢတၢ်ပိာ်မုၣ်န့ၣ်ထံၣ်ကၠိနၤဧၢ, ဝဲဖု, ဝဲဖု, ဝဲကၠီ, သုကလဲၤဖျီ, အိ တၢ်တီဧၢ လံၤမုၣ်လဲၤအီထံအီနိ, အီ ဟဲဒီးဟဲဒီး, ဟဲအီထံအီနိလံမး, ထံအိၣ်ဒီဒူၣ်, အသုသ့ၣ်န့ၣ်လဲၤဝဲတုၤလၢန့ၣ်, ဒၢးအီဝဲထံဖိနိဖိ, ဝဲတၢ်ပိာ်မုၣ်န့ၣ်ကးအီၤနၤဧၢ, တၢ်တဲအီၤဝဲဖု, ဒီးကၠီသ့ၣ်သုကလဲၤဖျီ, သုဟဲမၤတုၤလၢတၢ်လီၢ်တၢ်ကျဲဝဲအံၤန့ၣ် သုကလဲၤဖျီ, တၢ်တဲအီၤလံၤမုၣ်, ဖုဟးဃုသ့ၣ်ဂံၢ်ဝၣ်ဂံၢ်လီၤ, အီ နဟးဃုသ့ၣ်ဂံၢ်ဝၣ်ဂံၢ်အီၤ, ဖျီယကွၢ်ဒံးမးအိၣ်ဖျီ, ဖုဒူကူန့ၣ်ထုးဒီးဘၣ်, အ့ သ့ၣ်ဂံၢ်ဟဲလၢယတဝီအိၣ်ဒီဒူၣ်ဝဲ တၢ်တဲအီၤဖု, အီ လၢနတဝီအိၣ်ဒီဒူၣ်ဧါ တၢ်တဲအီၤလံၤမုၣ်, အမ့ၢ်ဘၣ်လီၤ, အမ့ၢ်ဝဲသု, လဲၤအိၣ်ဒီဒူၣ်, ပှၤသူၣ်နီၢ်ဆါဒီး ဖုဒူကူကနၣ်ဒီးယၤခီယၤခီ အါ တၢ်တဲအီၤမ့ၢ်ယၤလံၤမုၣ်, အမ့ၢ်ဝဲသု, တဘျီန့ၣ် ဖုဒူကူန့ၣ်ကနၣ်ဒီး အ့ဟ့ၣ် တၢ်ပိာ်မုၣ်တဂၤဒီး အကၠိန့ၣ်နၢမးလၢပှၤကူပှၤကညီကၠိနၤ, ဘၣ်ဒီးတၢ်အံၤတမ့ၢ်တၢ်ပလၢၢ်သဲကဘၣ်သု, တဲတၢ် နၤတဲ ယၤတဲတဘျီဖိဒီးတၢ်ပိာ်မုၣ်န့ၣ် ဆူၣ်တၢ်လဲၤတၢ်ဝံၤ, ဆူၣ်ဝဲအနံၣ် ဆူၣ်ဝဲအဆ့ ဆ့မိၢ်ဝါဆ့ဖးဂီၤ, ကဆူၣ်နၤမိၢ်အပၢ်တန့ၣ်, ဝံၤတဘျီန့ၣ် တၢ်ပိာ်မုၣ်ဂၤန့ၣ် တဲဝဲဖုဒူကူဒီး စီၤသ့ၣ်မ့ၢ်မၢဝဲလၢအတၢ်လဲၤဝဲလၢအတဝီ, မၢဝဲလၢအတၢ်လဲၤဝဲလၢအတဝီဒီး အဝဲဃီဒီးပိာ်မုၣ်, တဘျီန့ၣ်ကဘၣ်က့ၤပိာ်ဝဲကျဲန့ၣ်, တဘျီန့ၣ်ကဲ က့ၤန့ၣ် ဖုဒူကူန့ၣ်ဟးဝဲလၢတၢ်မဲာ်ညါ, ဒီးမ့မ့ၢ်လၢဖးဒံၣ်သၣ်ဃီမၤသးအဝဲန့ၣ်ဟးလၢတၢ်လီၢ်ခံ, ဖးဒံၣ်သၣ်န့ၣ်ဟးလၢတၢ်လီၢ်ခံဒီး ပှၢ်နၤသုသ့ၣ်န့ၣ်က့ၤလၢတၢ်ပိာ်မုၣ်န့ၣ် ဟးဝဲလၢတၢ်လီၢ်ခံကတၢၢ်လၢဘ့ၣ်ကတၢၢ်တဂၤန့ၣ်, ချၢဃံန့ၣ် အဖံဘၣ်ခိၣ်န့ၣ် ယီၤဂီၤဝဲဒၣ်ဒီး အဝဲဃာ်ဖိဖဲန့ၣ်တဖျၢၣ် ဆွံလီၤဂီၤဝဲတၢ်ကူတၢ်ကၤပှဲၤအပူၤ, က့ၤဝဲထီၣ်နဲၣ်ထီၣ်နဲၣ် က့ၤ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 လီၤဒ်မုၢ်ဘၣ်လီၤဖဲန့ၣ်တဘျီဖိဒီး ကလီၤဖးဖီကျဲလၢနၤ, လၢဖးဒံၣ်သၣ်ဂၤန့ၣ် အဝဲဟးဝဲလၢတၢ်လီၢ်ခံန့ၣ် မ့ၢ်မၤဒ်လဲၣ်သ့ၣ်ညါဘၣ် အတဒၣ်ခီၣ်ဘၣ်တီအိၣ်နၤ, ခီၣ်ဘၣ်တိၢ်န့ၣ်န့ၣ် နတၢ်တဲဝဲဖးပျဲၢ်န့ၣ် ဆိလီၤဝဲအသးဒၣ်, ကအူသူၣ်ဖးဝဲအခီၣ်ဒ့အသး, လၢဒ့ခံလီၤဝဲအသးန့ၣ်, နပမဲာ်သးချံန့ၣ် ပကွၢ်ဝဲလၢအလီၢ်ခံလၢက့ၤဆူန့ၣ်, လၢကွၢ်ဝဲလၢအလီၢ်ခံလၢက့ၤဆူန့ၣ် နဝဲဖးအၢမၤဆၢဖုၣ်နၤအိၣ်, ကွၢ်ဝဲသံထီမံၤဧၢ, ဘီၣ်သိၣ်မိၢ်ပှၢ်ပိာ်ဝဲခံတဒုဒီး ဖးပျဲၢ်ပှၤဂၢၢ်တရီ, လၢပဂၢၢ်တရီးန့ၣ် ပကွၢ်ဝဲတၢ် ပှၤကူပှၤကညီဝဲနီတဘျီဝဲလီၤ တၢ်ဘီၣ်သိၣ်မိၢ်ပှၢ်ဝဲတဒုန့ၣ်, တၢ်ဘံၣ်ဖိန့ၣ် အတၢ်ဟဲတခွ့ဃီၤဝဲလၢအအိၣ် အတၢ်ဟဲတခွ့ဃီၤလၢအအိၣ်န့ၣ် ဝ့ၢ်ကနီၣ်အၢဝဲဖးဒံးသးန့ၣ် တၢ်တဲဝဲဝ့ၢ်ကဝီၤထးအုးဖးဘံၣ် ဖးဒံးသးအံးထးအုးဝဲဆ့ခိဆ့ကၤဖျိးက့ၤလၢကၠီ, ဖုဒူကူစီၤသ့ၣ်မ့ၢ်ဖးအုးဂၤန့ၣ် ဝဲ မတၤဒုလီၤ မတၤဒုလီၤ ဖုလံၤ ဖုလံၤ, ဝါ, အနၢ်စီၤသ့ၣ်မ့ၢ်အီၤဒုး တၢ်တဲအီၤဘီၣ်သိၣ်မိၢ်ပှၢ် ဘီၣ်သိၣ်မိၢ်ပှၢ် အ့ ဘီၣ်သိၣ်မိၢ်ပှၢ် ဖုဒူကူဟဲဂီၤထုးထုးထုး တၢ်တဲအီၤဖုလံၤ, ခးသၢဖးအုးအါ ဖးအုးအါန့ၣ်က့ ဖုမၢခးခးက့ၤလီၤ ပညိၣ်ဃီၤဝဲကျိလိၤလိၤဒီးဘီၣ်သိၣ်တၢ်ဘူးတံၢ်လံန့ၣ် ဖးအုးအါခွဲးလီၤတထံၣ်ဃီန့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကျိပအိၣ်ဒီးဖဲန့ၣ်တထံၣ်န့ၣ် ဘျါအံၤန့ၣ်ခုၣ်လံလူမးနၤ မ့မ့ၢ်လၢဘီၣ်သိၣ်မိၢ်ပှၢ်န့ၣ် တၢ်တဲဝဲ ကျိပၣ်ဝဲနၤတကးထံၣ်န့ၣ် တထံၣ်ဝဲန့ၣ် ဝ့ၢ် မိၢ်ပျဲၢ်ငွဲလူၢ်တယဲၢ်ဃီဝဲအသးဒ်န့ၣ် နနကွၢ်ဒီးဂ့ၤ နီၢ်ဘျ့း မံဘျ့းနၤ, နမ့မ့ၢ်လၢ ဖးဒံးသးန့ၣ် ဘၣ်ဒီးဘီၣ်သိၣ်ဖီဘၣ်ဝဲဒၣ်န့ၣ် ဖးပျဲၢ်ကသံၣ်ထီၣ်ယဲၢ်သ့ၣ်ညါဘၣ်, ထီၣ်အုးဒီးညါမးဒီလီၢ်ခံန့ၣ် စှံ ဖဲန့ၣ်ဘီၣ်သိၣ်ဂဲၤပျုၢ်န့ၣ် ဖးပျဲၢ်ဝးလီၤန့ၣ် ဆဲးညါဘီၣ်သိၣ်န့ၣ် ဆူၣ်ဆူၣ်ဆူၣ် ခံထံၣ်သၢန့ၣ် တဘ့ၣ်အဖိန့ၣ် တၢ်ဒဲဝဲဘီၣ်သိၣ်န့ၣ် ထီၣ်ညါကျိသီတဲာ် သံဝဲဖဲန့ၣ်န့ၣ်, တုၤလၢဘီၣ်သိၣ်မိၢ်ပှၢ်မိၢ်ကနီဒ်န့ၣ်သံ, တုၤလၢဘီၣ်သိၣ်မိၢ်ပှၢ်ဒ်န့ၣ်သံလၢန့ၣ်, ပှၤ နတၢ်တဲဝဲဒ်သိးလၢ အသုသ့ၣ်န့ၣ် လဲၤဝဲကျဲန့ၣ် တၢ်လီၤမၢ်လိာ်တဘျီဃီနၤ, ဖုဒူကူကွၢ်လီၤတၢ်လီၢ်ခံ ဖုလံၤ, ဒီးကျဲပဟဲဘၣ်ယၤပပျၢ်ကျဲဘိန့ၣ်ဒီး မုၢ်က, တၢ်တဲအီၤဖုပိာ်ကျဲဘိန့ၣ်ဒီး, ဒီးကျဲန့ၣ်အတၢ်တအိၣ်လၢၤဘၣ်နၤ တၢ်အိၣ်ဒီးပှၢ်ပူၤဆါကျါန့ၣ်, ဖုဒူကူကနၣ်ဒီးယၤဃီယၤဃီဟု, တၢ်တရၢအံၤလီၤပျံၤတၢ်လံ, တၢ်တဲအီၤဖုလံၤဖုလံၤ, အဝဲဒုးပဟးထီၣ်က့ၤလီၤဒုး ဘၣ်ကွၢ်ခိၣ် ဘၣ်ကွၢ်ဃၢၤ ဘၣ်ပလီၢ်သူၣ်ပလီၢ်သးမူနီၤလီၤ, တပလီၢ်သူၣ်ပလီၢ်သးဘၣ်ဒုး ပကဘၣ်လၢကစၢ်, ပှၤတဘျီန့ၣ်အသုသ့ၣ်လဲၤ ဒီးဆူညါန့ၣ်လဲၤ, လဲၤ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 တတီၤဖိန့ၣ် တၢ်ပာ်ထီၣ်လၢလ့ဖဲန့ၣ်တလ့နီၤဧၢ, လ့ဖဲန့ၣ်တလ့ဒုးတဒိၣ်ထဲန့ၣ်ညါက့ၤဘၣ်, ဘၣ်ဆၣ်သနာ်က့န့ၣ် နတၢ်တဲဝဲလ့တလ့န့ၣ် အိၣ်ဒီးအပူၤဖဲန့ၣ်တပူၤန့ၣ် အိၣ်ညါမးခံယုၢ်ကလးတၢ်, မ့ၢ်လၢဖုဒူကူန့ၣ် ပှၤ နလဲၤဝဲတုၤလၢလ့တလ့န့ၣ် အခိၣ်အဃၢၤန့ၣ် ပလၢၢ်ဝဲတၢ်နၢပှၢ် နၢပှၢ်နၤဧၢ, နၢတမ့ၢ်လၢနၢဒ်သိးပှၤသံအုး တၢ်သံအုးကန့ၣ်တမ့ၢ်ဘၣ်, ပှၤတၢ်နၢပှၢ်နၢပှၢ်နၤအပှၤ, လၢဖုဒူကူန့ၣ်, ပှၤကွၢ်ဒီးယၤခီ, ယၤခီ, ဘၣ်ဒီးလ့တလ့ဒုး, ဘၣ်လဲၤစးဝဲအပူၤတဘျီအသၢန့ၣ်, အတဘျီန့ၣ်သုသ့ၣ်, လဲၤစးဝဲလ့လ့လ့တလ့နၤကိးဘိန့ၣ် ပှၤလဲၤထိကွၢ်ဝဲယၤခီယၤခီလ့တလ့ဒုး, တမ့ၢ်လၢ ပကတဲယၤလၢအပူၤယီၤထဲန့ၣ်ညါက့ၤဘၣ် အပူၤန့ၣ်ဒီးလီၤ. အဃိန့ၣ်အသုသ့ၣ်ဆိကမိၣ်အါ ဘၣ်မံတ့ၢ်ဖဲတၢ်လီၢ်ဝဲလၢသၢ မုၢ်ဂၤဟါက့ၤလီၤဒီး ဆူမဲာ်ညါတစိၤဖိဒုး တဘျီန့ၣ်ဖုဒူကူတဲဝဲ ကဲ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  လံၤဖိသ့ၣ် လံၤဖိသ့ၣ်, အဃုထၢန့ၢ်သ့ၣ်မုၢ်ဃိးဝဲ ပဟဲက့ၤပာ်လၢလ့တလ့ကိးပလီၢ် မၤသးတၢ်နၢပှၢ်နၢပှၢ် ဆိကမိၣ်သးလၢတၢ်သံနၢပှၢ် တၢ်တသံနီတမံၤဘၣ်ကဲ တဘျီန့ၣ်အသုသ့ၣ်န့ၣ် ပဃုထၢန့ၢ်ဝဲသ့ၣ်မုၢ်ဃိးဝဲန့ၣ် ဃုထၢဒီးဃုထၢ, ဃုထၢဃုထၢဝံၤန့ၣ်, တုၤလၢဃုထၢဝဲသ့ၣ်မုၢ်ဃိးဝဲဖဲန့ၣ် ဘၣ်တပူၤခံပူၤဝံၤန့ၣ်, အသုသ့ၣ်န့ၣ် ပှၤပဃုအီၣ်ဃုအီဒဲးအီၣ်ဝဲတဘျုး, ဒဲးအီၣ်ဝဲတဘျုးဝဲလဲၣ် ပှၤဒဲးအီၣ်ဝဲသ့ၣ်သူဝဲသးတကွံမံသးသ့ၣ်, တၢ်မၤဝဲလၢပှဲၤအံၤလီၤနၤဧၢ, တုၤလၢအသုသ့ၣ်န့ၣ်ဃုအီၣ်ဃုအီတၢ်ဝံၤန့ၣ်, ဟဲက့ၤဒိဒီးမ့ၤဒိဒီးထံလံ ဒိဒီးမ့ၤဒိဒီးထံ ပှၤမၤအီၤဒီးတၢ်တိာ်တၢ်ဂ့ၢ်အီၤဒီးတၢ်ဖံးတၢ်ညၣ်ဃ့ဃဲဃ့ဃဲနီၤ, မၤအီၣ်မၤအီမ့ၤအီထံဝံၤဒီး, မုၢ်ဟါတုၤနီၤ အသုသ့ၣ်ပိာ်ကဲဒီးမုၢ်အူဖးဒိၣ်တပူၤလၢလ့ပူၤန့ၣ်ဃဲ လ့လ့ဒုးဘၣ်ထီၣ်အိၣ်တစဲးဖိညါက့ၤ, တၢ်န့ၣ်အိၣ်ဒီးပျံၤမုၢ်ဆှီၣ်ဘိလီၤကၢ်နၤ, အဝဲတဘျီဘျီန့ၣ်ဒီး အသုသ့ၣ်န့ၣ် ခီခီဒီးတုၤလၢ 7 နၣ်ရံၣ်တဘျဲၣ် 8 နၣ်ရံၣ်န့ၣ်, ဆၣ်ဖိကီၢ်ဖိန့ၣ်ဘှ့ၣ်လီၤ ဘှ့ၣ်လီၤတဘျီ အဝဲန့ၣ်တၢ်အိၣ်ညါမၤဘှ့ၣ်ယုၢ်ကလးနၤ တသီ တသဲဘၣ်အိၣ်ညါမၤဘှ့ၣ်ယုၢ်ကလးန့ၣ်, တဘျီဖိလီၤန့ၣ်န့ၣ်, မ့မ့ၢ်လၢ နတၢ်တဲဝဲဒၣ် အဝဲမိၤဆိဖးဒံၣ်သးန့ၣ်သ့နီၤ ဖးဒံၣ်သးန့ၣ် ပှၤဖးပျဲၢ်မံဝဲတန့ၢ်ဘၣ်, မုၢ်ဟါလီၤသီယၤန့ၣ်, ကွၢ်ဒီးယၤခီယၤခီ အါတၢ်တၢ်ဝဲဖု, ဒီးနသုမ့ၢ်သးမံဆိဝဲယၤဒီးမံအီၤ ယဲယမဲာ်သးချံ တကၠီၣ်ဘံၣ်နီတစဲးဘၣ် အဃိန့ၣ်ဒီး ယကအိၣ်ခိးတၢ်လၢဒဲခီၣ်ထံးအီၤ, ယကအိၣ်ခိးတၢ်လၢ လ့ခီၣ်ထံးအီၤ, တၢ်ဒီဖုလံၤ, နကလဲၤအိၣ်ဃီမၤမနုၤဒ်လ့ခီၣ်ထံးလဲၣ်ဖုတဲ, လ့ခီၣ်ထံးနထံၣ်တၢ်ဝံၣ်နတထံၣ်တၢ်ဆၢဘၣ်, နအိၣ်အီၤလၢလ့ကအိၣ်လ့ကဲလီၤ. တၢ်ဒီဖု, ယဘၣ်ခီ, ယမ့ၢ်တခီဘၣ်စ့တပံးဘၣ်, ယကခီဆိကမိၣ်, အဖုတူကူတဲအီၤအလံၤဖိ, ခီတဂ့ၤဖုတဲနၤ, လဲၤလီၤလ့ခီၣ်ထံးလ့ခီၣ်ထးတဂ့ၤ, အိၣ်လၢလ့ဖီခိၣ်လ့ကဲလံ. တုၤလၢဖုဒူကူဒူအီၤဘျီဒုဒီး, ဖးဒံးသးနာ်က့တစံးလီၤလၢစံးဘၣ်, တဘၣ်မနုၤအဃိလဲၣ် ဖုဒူကူန့ၣ် တၢ်တဲဝဲ အဝဲအဲၣ်ပှၤကိးဂၤဒူပှၤကိးဂၤလီၤ. တဘျီတခီၣ်ဒံးဖိဖိလံၤသ့ၣ် ဆိကမိၣ်တၢ်ဖုၣ်ဘၣ်မနုၤအဃိလဲၣ် ဖးဒံးသးခီန့ၣ်, အဝဲန့ၣ်အိၣ်ဒီးတၢ်ပျံၤတၢ်ကျၢၤတၢ်ဂ့ၤတၢ်ဝါ, ကစၢ်ဃီဒီးနာ်လီၤသးဘူၣ်, တၢ်မ့ၢ်သးနာ်လီၤသးဘူၣ်နာ်က့န့ၣ်, ဖိသၣ်ညါကၢ်ဒံးခိၣ်ဘီၣ်, ခိၣ်ထံဘီၣ်သးနၢပှၢ်ဘူ, အဃိန့ၣ်ဒီး, ဖုဒူကူဒီးမ့ၢ်ဘၣ်တဲတဲ, မ့ၢ်ဘၣ်အဲၣ်အဲၣ် မ့ၢ်ဘၣ်ဒူဒူလီၤ ပှၤဒူပှၤအဲၣ်န့ၣ်, အတဘျီန့ၣ်ဖးဒံးသးန့ၣ်, ဖုဒူကူတအဲၣ်စံးလီၤဘၣ်ဒီး အဝဲတစံးလီၤဝဲစံးဘၣ်. အတဘျီန့ၣ်သုသ့ၣ်န့ၣ် ပှၤနၢ်ပတဲသကိးက့ၤဝဲတၢ်ကသွံသွံကဖးဖး ကသွံသွံကဖးဖးန့ၣ်, တၢ်မုၢ်ဟါန့ၣ်ယီၢ်ထီၣ်, ယီၢ်ထီၣ်, ကဘၣ်ဝဲလၢ 8 နၣ်ရံၣ် 9 နၣ်ရံၣ်န့ၣ်, တၢ်ခိၣ်တၢ်ဃၢၤန့ၣ် ပှၤတကံၢ်ဖိဒွဲၣ်ဖိအမ့ၢ်ကိးသီၣ်မးရ့, ရ့န့ၣ် တပှ့ၤ, တပှ့ၤတပှ့ၤတဘ့ၣ်ဖိန့ၣ်, တၢ်သီၣ်ဘှံးလီၤ, ဘှံးလီၤဘှံးလီၤဖဲန့ၣ်, လ့ကပိာ်ကပၤဖဲန့ၣ်, အဒီးဖုဒူကူန့ၣ် တၢ်လီၤကမၢကမၣ်ဘၣ်က့ၤနၤဧၢ, ဟ့, တၢ်တဲလံၤဖိလံၤဖိ, ခီကနၣ် ခီကနၣ် ခီကနၣ်, ဟ့ဟ့, တၢ်သီၣ်တခါအံၤသီၣ်ဘှံးလီၤဘှံးလီၤလဲၣ်. ဖးဒံးသးထီၣ်ဒီးကျိဝါထဲဒီးနၤကွံနၤဧၢ, တဘ့ၣ်ဖိန့ၣ်, နၤလၢအယံၤန့ၣ်, တၢ်ဟဲက့ၤသီၣ်တခါနၤဧၢ, တၢ်ဟဲက့ၤထွဲသ့ၣ်လီၤသီၣ် ဖြဲဖြါ, ဖြဲဖြါ ဖြဲဖြါ, ဖြဲဖြါန့ၣ်, ဖုဒူကူန့ၣ် တဲဝဲဒၣ်လံၤခွါစီၤသ့ၣ်မ့ၢ်ဒီးဖးအုးန့ၣ် ဟ့ဖုလံၤ, ဟ့တၢ်တဲဖုလံၤ, သုကျိသုကျိ, ဆဲးထီၣ်ပာ် ဆဲးထီၣ်ပာ် သုကွၢ်လီၤတံၢ်လံဧါ, သုသ့ၣ်တကူၣ်သ့ၣ်န့ၣ် ကွၢ်လီၤဝဲကျိဖိဝၣ်ဖိန့ၣ် အလီၤတံၢ်လံ. ဖုဒူကူန့ၣ် ဒီးမိၢ်တဖၢန့ၣ်, ဖးပျဲၢ်ဆ့ၣ်နီၤလၢ တၢ်မဲာ်ညါန့ၣ်ခီကွၢ်, ခီကွၢ်, ကွၢ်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 တဘ့ၣ်ဖိန့ၣ် ပၢၢ်ထီၣ်မးလၢ တၢ်သူသူတမျိုးနၤ, တၢ်သူသူတမျိုးန့ၣ် ဟဲက့ၤမၤထုရု, ထုရုန့ၣ်, ဝဲမ့မ့ၢ်လၢဖးဒံးသးန့ၣ် ဖးပျဲၢ်တမၤယံာ်မၤနီၢ်သးဘၣ်နၤဧၢ, ဖးပျဲၢ်ဟဲညါလၢဖုဒူကူပာ်ဃီၤဃာ် ဟ့တၢ်တဲဖုဖုဖု, အိၣ်လၢယလီၢ်ခံ အိၣ်လၢယလီၢ်ခံ နဲနညါပှၢ်, ဖုဒူကူန့ၣ်နၤ, အဖုလံၤ, နဲနသးဆါက့မး, တဘ့ၣ်လီၤဒ်စီၤသ့ၣ်မ့ၢ်နာ်က့န့ၣ် ဟဲဃီၤလၢဖးဒံးသးကပၤယံၤလီၤ. ဖုဒူကူန့ၣ် အိၣ်လၢလီၢ်ခံန့ၣ်, တဘ့ၣ်ဖိဒီး တၢ်ဖးသူန့ၣ် ဟဲက့ၤပာ်အၢန့ၣ် တၢ်ပာ်ထီၣ်လၢ ဖံသးပှၢ်တဂၤနၤဧၢ, နဖံသးပှၢ်န့ၣ် တၢ်တဲဝဲဒၣ်ပှၤ, ကွၢ်ဝဲမဲာ်သူမဲာ်သးဒုး အတၢ်တဲဝဲသွံၣ်သံဝဲလၢပျၢၤန့ၣ်, တဘ့ၣ်ဖိန့ၣ် ပှၤဘၣ်လၢပှၤဟဲအိၣ်လၢအတၢ်လီၢ်တၢ်ကျဲအသ့ၣ်ညါဘၣ်, ကွၢ်န့ၣ်, သုဟဲမၤမတၤလၢယတၢ်လီၢ်တၢ်ကျဲလဲၣ်, သုကဲမတၤလီၤ. ဖုဒူကူကွၢ်လီၤဝဲအီၤ, နဖုဒူကူသ့ၣ်ညါဝဲလံ, တၢ်ဝဲဘၣ်လၢ တၢ်ဝံတၢ်နါမုၢ်, တဘ့ၣ်ဖိန့ၣ်, ဖးဒံးသးကွၢ်လီၤမဲာ်တၢ်တဲ ဟ့ဖံ, နကဲမတၤတဂၤန့ၣ် ဟု, ဖျဲး, နဟးမၤဖုရုဖုကၤ ဖုရုဖုကၤ, နတခွံခိၣ်ခွံနၤ, နကၠိနၢမးဟုဟုဟုန့ၣ်, နမၤတၢ်န့ၣ် နနးဒိၣ်မ့ၢ်ဒ်နီၢ်လီၤဆီလီၤ. ဝါ, ဖံသးပှၢ်န့ၣ် ကိးလူဒၣ်အ့ဟ့, ဖိဒံဖိသၣ်တရၢ, ဟဲလၢယတၢ်လီၢ်တၢ်ကျဲ, ဟဲတဲဘၣ်ယၤ, ယညၣ်အုၣ်ဘၣ်, မၤတနၢအုၣ်လၢၤဘၣ်န့ၣ်, ပှၤဖံသးပှၢ်န့ၣ် ကိးလူဒၣ်ကွၢ်ဒီးမဲာ်န့ၣ် တၢ်တဲအီၤ, အ့ဟ့ အံၤကိးလိာ်သိၣ်လီၤခံဖိတဂ့ၤ, be quiet. ဖံသးပှၢ်ကိးလူဒၣ်အံၤန့ၢ်ဝဲန့ၣ်, ဖးဒံးသးခါဒုးကျၢဒီးပှၤအ့စူၣ်န့ၢ်အီၤဘၣ်, ဖးဒံးသးနာ်က့နၤတဲထံ, ယၤတဲထံတဘျီဖိန့ၣ်, ဖံသးပှၢ်န့ၣ်နီၤ, သုဟဲလၢယတၢ်လီၢ်တၢ်ကျဲ, ဘၣ်ပိာ်ဘၣ်ပိာ်, ယကအီၣ်သုဒံး, ဖံသးပှၢ်န့ၣ် ကွံာ်ထီၣ်ဝဲအနံၣ်ဒီးအခံဘၣ်ဘၣ်န့ၣ်, နဟဲက့ၤထီၣ်ယၤလၢလ့ကပၤန့ၣ် ဟူဟူ လဲၤမၤသူ, သူန့ၣ်, အသုသ့ၣ်န့ၣ်ဖုမၤဆၢဖုန့ၣ်, ဟဲက့ၤထီၣ်ဖဲန့ၣ်မဲာ်ညါတဘျီဖိဒီးလီၤမၢ်, ဒီးဖုဒူကူဃီန့ၣ် တနီၤလၢတချုးထီၣ်လၢလ့ခိၣ်ဘၣ်န့ၣ်, အဝဲဒီးတဆါလီၤအ့ကွဲးတၢ်အူတၢ်ပီစံကွီၤက့ၤဘၣ်, အသဒံၣ်လီၤတိၢ်ယဲၢ် တစဲးဖိတမှဲဖိန့ၣ် လၢအယံၤန့ၣ် လၢခူကစၢ်ကီၢ်ကစၢ်ဖုသးပှၢ်ကွၢ်စၢၤန့ၣ်ဒီး ဘၣ်ပိာ်ဘၣ်ပိာ် နတီဝဲဒၣ်တၢ်နါမုၢ်ပှၢ်တဘိန့ၣ် နဘၣ်ဝဲယၤတၢ်နါမုၢ်ပှၢ်တဘိန့ၣ် ဖုသးပှၢ် ကီၢ်ကစၢ်န့ၣ်ကွၢ်စၢၤဝဲဃဲ အဲၣ်ဒိးဝဲလၢ နပှၤတရၢန့ၣ်သံနၤဧၢ, ပှၤတဘျီဒ်န့ၣ် နဒီးစီၤသ့ၣ်မ့ၢ်အဖးဒံးသးန့ၣ် ဖုမၤဆၢပှ့ၤနၤ တၢ်ဟဲ ဒီးဟဲက့ၤခီဒ်ကဘှၢ ကဘှၢလီၤဂာ်လၢပှၤဂံၢ်တအိၣ်ဘါတအိၣ်, တဘျီညါ ပတခိအံၤဒီးဖဲ လ့ကပၤပှၤယီၢ်ဝဲအလီၢ်န့ၣ် ခံထံၣ်သၢထံၣ်ဒီး ဃုက့ၤဝဲမိၢ်ပှၢ်တဘၣ်လၢၤ တဘျီန့ၣ် ဖုဒူကူဒီး ဟ့ၣ်ဒီးလံၤဖိလံၤဖိ, ဒီးတၢ်သးပှၢ်ဂၤတဘ့ၣ် နလဲၤစံၣ်ဘျီဟု, လၢတဲဝဲကတၢၢ်န့ၣ် နမၤသးလၢဖးအုးအနၢ်ဝဲအိၣ်လၢဖုဒူကူလီၢ်ခံန့ၣ်, တဘ့ၣ်အဖိန့ၣ် ဖံသးပှၢ်ကိး ဟ့ၣ် surprise သုသ့ၣ်ကွၢ်လီၤလီၤခံန့ၣ်လၢ ဖးအုးအနၢ်, လၢကွၢ်လီၤလီၤခံန့ၣ် တၢ်တဲဝဲဖံသးပှၢ်ဒဲညါမဲာ်န့ၣ် ဖၠး အိၣ်ဖံသးပှၢ်ဒဲညါမဲာ်ဆွါန့ၣ်န့ၣ်, နတၢ်တဲဝဲ နဖးဒံးသးန့ၣ် အကလါယူၤ မၤလၢခိတကုာ်န့ၣ်, ပှၤတၢ်နါမုၢ်ပှၢ်တဘိန့ၣ်, တမ့ၢ်ဒ်သိးတၢ်နါမုၢ်ဆ့ၣ်မုၢ်ဂီၤကလီကလီ, အကဲဝဲဒၣ်ပှၤကညီလၢ သူဝဲတၢ်အူတၢ်ပီလၢအသူ, ဘၣ်မနုၤအဃိလဲၣ်, သူတၢ်အူတၢ်ပီလၢအသူန့ၣ် သူဝဲလၢတၢ်အၢတၢ်သီပူၤ လၢထံက့ၤသူၣ်သးတန့ၢ်လၢၤဘၣ် မၤဟးဂီၤဝဲတၢ်သိၣ်တၢ်သီဝံၤလီၤဒ်န့ၣ်, နတၢ်အၢတၢ်သီတၢ်အူတၢ်ပီလၢအသူတကလုာ်န့ၣ်, အတၢ်က့ၤဝးလီၤက့ၤလၢအသးပူၤ, အတၢ်ဝံတၢ်နါလၢအဘုၣ်ဝဲန့ၣ်, အတၢ်က့ၤအိၣ်က့ၤလၢအပူၤအဃိန့ၣ် တၢ်တဲဝဲပှၤဖံသးပှၢ်န့ၣ် တၢ်အူတၢ်ပီဘၣ်ဃးလၢ တၢ်အူတၢ်ပီအကၠိလၢလီၤလၢတၢ်ဝံတၢ်နါတကပၤဒီး နပှၤဖးဆူၣ်ညါနၤဧၢ, တၢ်မ့ၢ်သးတခီလီၤလၢ ပှၤကသံၣ်ပံကသံၣ်ကျၢၤတအိၣ်ဘၣ်, ကသံၣ်ပံကသံၣ်ကျၢၤတအိၣ်ဘၣ်နာ်က့န့ၣ် တၢ်အၢတၢ်သီန့ၣ် အတၢ်ပကတဲလၢအတၢ်ဆီၣ်ထွဲမၤစၢၤအီၤဒ်သိးလၢအတၢ်ကါအီၤအဃိန့ၣ် နခးလၢကျိကလီကလးအါ နမၤတပိာ်ဘၣ်နၤဧၢ, နတဘျီဒ်န့ၣ် ပှၤဝဲဒၣ်ညါမးဖးအုးအါဒ်န့ၣ်, တၢ်တဲဝဲဖးအုးအါန့ၣ် ပှၤဖးပျဲၢ်န့ၣ် အသးန့ၣ်ချံလီၤမၤရၢ, ကစၢ်န့ၣ်လီၤအီထီၣ်ခိၣ်ညါမးပူၤ, ဝ့ၢ်ဖုဒူကူဖးမၤဆၢဖုးနၤ ဖုဒူကူကွၢ်ပှ့ၤ, ဖံသးပှၢ်န့ၣ် နတဘျီညါတၢ်အိၣ်တၢ်ဝဲလၢ မ့ၣ်အူထံကပၤအဃိန့ၣ် မ့ၣ်အူကဲဘၣ်မဲာ်သးဖျါနၤဧၢ, ဖံသးပှၢ်န့ၣ် မဲာ်သးချံန့ၣ်အိၣ်ညါမးဂီၤအု လၢဝ့ၢ်အစုဒ့လိၤခီၣ်ဒ့လိၤမဲာ်သး, နဒ့န့ၣ် တၢ်တဲဝဲမဲာ်သးဒီဘ့ၣ်ညါန့ၣ် အ့ကွဲးလဲၤလဲၤ နအ့ကွဲးန့ၣ်အိၣ်ညါမးသူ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 နတၢ်ဖျါဒံးနၤဧၢ, နက့ၤသွံၣ်သံလၢာ်လံ, ခိၣ်ဖုရူနၢ်ဖုရူ, အစုမဲာ်န့ၣ် သူကြ့, စုမဲာ်န့ၣ်ထီညါမးအါ, ဘၣ်ညါမးစုတဒူခံဒူညါနၤဧၢ, အဝဲဒၣ်ဝဲန့ၣ် တၢ်တဲဝဲဒၣ်ပှၤလၢ ဖးအုးအါန့ၣ် မ့ၢ်ပံထဲလဲၣ်ကျၢၤထဲလဲၣ်ဒ်သ့ၣ်ညါဘၣ် နဖးပျဲၢ်ဒဲန့ၣ်အလီၢ်မးဖဲန့ၣ်ယဲၢ်ဘိ, တုၤလၢလီၤကြၢးဘူးန့ၣ်, အဖးဒံးသးန့ၣ် ကွၢ်လီၤလီၤခံန့ၣ်, လၢကခးဝဲဖံသးပှၢ်ဒီးကျိန့ၣ် ဖံသးပှၢ်န့ၣ် တခွ့ညါဆွဲလီၤမၤဆွဲ, တဘ့ၣ်အဖိန့ၣ် ပာ်အၢဒီးလၢဖးဒံးသးလီၤခံ ယါညါမးဖးဒံးသးန့ၣ် ဖီ, ဖးဒံးသးဖျိထီၣ်ခိၣ်ညါမးမ့ၢ်န့ၣ် ဘီ ဖးဒံးသးဒုးတဘၣ်နီတမံၤဘၣ်, နတဘျီန့ၣ်လၢစီၤသ့ၣ်မ့ၢ်န့ၣ်, အလၢစီၤသ့ၣ်မ့ၢ်န့ၣ် ဝံၤဂီၤကျိဆိကမိၣ်ကခးဒီး, ဖံသးပှၢ်နံၤနီၤ ဟ့ၣ်ဟ့ၣ်, ခွ့ဂီၤသးလၢဘၣ်ခီဘၣ်န့ၣ် ဖံသးပှၢ်လီၤမၢ်တၢ်, ဝ့ၢ်ဖံသးပှၢ်လီၤမၢ်တၢ် အဝဲပှၤဟဲလၢတၢ်လီၢ်တၢ်ကျဲယါန့ၣ် ဖံသးပှၢ်ဖျဲး, နတဘ့ၣ်အဖိန့ၣ်ပှၤ နယါဝဲဒီးဖုဒူကူန့ၣ်, တၢ်ပျဲညါမးဖုဒူကူ တၢ်တဲဝဲဖုဒူကူအရံးမးလီၢ်ခံဖဲန့ၣ် ခံကုာ်သၢကုာ်န့ၣ်, ဖုဒူကူဆိကမိၣ်တၢ်လၢ အသးပူၤပှ့ၤပူၤပှ့ၤတ့ၢ်, ဖံသးပှၢ်တဘိအံၤလၢ်လံ, နတၢ်မုၢ်ပှၢ်တဘိအံၤတကဘၢက့ၤမုၢ်, ဖုဒူကူဆိကမိၣ်ဝဲကမၤဖးဒိၣ်ဝဲဒၣ်, အတဘျီန့ၣ် စီၤသ့ၣ်မ့ၢ်နာ်က့န့ၣ်, တဲဝဲဖုန့ၣ် ဟ့ၣ်တၢ်တီဖု, ဖံသးပှၢ်ဂၤအံၤ, ဒၣ်ဝဲဒၣ်ဝဲဒၣ်ဝဲ, အကဖျဲးမးတဘၢဘၢ ကဲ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 ဖု လ့လ့ ဖီၣ်ဖီၣ်ဃာ်ကျိဖီၣ်ဃာ်ထၢၣ်, ပှၤဖးပျဲၢ်ဘ့ၣ်လီၤဝဲအကျိဝးထၢၣ်မီၢ်န့ၣ်, နဟ့ၣ်လီၤဝဲဖုဒူကူန့ၣ်, စီၤသ့ၣ်မ့ၢ်ယီၤဒ့လိၤန့ၣ်, အိၣ်ဒီးတၢ်အူတၢ်ပီတဘ့ၣ်လီၤ. တဘျီန့ၣ်ဖံသးပှၢ်န့ၣ် ထိၣ်လီၤမၤသးလၢအံထံၣ်လၢထံၣ်န့ၣ် ဝ့ၢ်တၢ်တဲဝဲလ့ပူၤန့ၣ်ကလုၢ်န့ၣ် သီၣ်လီၤကလၢာ်ဝဲန့ၣ်, နံၤညါမးဟ့ဟ့ဟ့န့ၣ်, အမ့မ့ၢ်လၢ ဖးဒံးသးန့ၣ် တၢ်တဲဝဲပှၤပှၤယါဝဲလၢလၢကဒၢတနုာ်တနုာ်ဘၣ်နာ်က့န့ၣ် ကစၢ်န့ၣ်မူၤတီရံးမးက့ၤလီၤ. နမ့မ့ၢ်လၢ ဖးအုးအါဒုးအါ, နုာ်ဝဲဖဲန့ၣ်ယဲၢ်ဘိန့ၣ်, ဖးပျဲၢ်န့ၣ်အိၣ်ညါမးချံဆှၢလီၤ, ဘၣ်ဒီးလၢပှၤခဲလၢာ်အကျါန့ၣ် ခီဖျိလၢတၢ်တအိၣ်လၢအညၣ်လၢ်နီတမံၤဘၣ်အဃိန့ၣ် အကၠိန့ၣ်ကၢ်တစဲးဖိ, နာ်က့ဒုး မ့မ့ၢ်ဒီးဒ်သိးလၢဆၣ်ဖိကီၢ်ဖိ အဒူအကိၢ်ထဲလဲၣ်ထဲလဲၣ် ဆၣ်ဖိကီၢ်ဖိ တၢ်လၢအဂုၤအဂၤကမၤဒုးမၤတန့ၢ်ကြီဘၣ် တၢ်မ့ၢ်သးဖံသးပှၢ်ခီဖျိလၢ နတၢ်ကၠိဆူၣ်အဃိန့ၣ် အတၢ်မၤအီၤန့ၢ်ယံာ်လီၤ. မ့မ့ၢ်ဘၣ်ဒီးပှၤကလီကလးဒုး နတမီၢ်န့ၣ်ဒုး ထီၣ်မဲတီၢ်ဝဲလၢအလိၤဒုး ပှၤမၤတန့ၢ်ဘၣ်. ဖံသးပှၢ်န့ၣ်န့ၣ် ဖးဆူညါသၢ ဝဲတဘ့ၣ်အဖိန့ၣ် စီၤသ့ၣ်မ့ၢ်န့ၣ် လဲၤဝးလီၤဖဲတၢ်ခံးသူကျါလၢလ့ပူၤ လၢတၢ်မဲာ်ညါဖိတစဲးန့ၣ် ကိးပသူဒီး တၢ်တဲအီၤ ဖံသးပှၢ် နမ့ၢ်ဘူၣ်န့ၣ် ဟဲဒီးလၢယထံၣ်, အံၤ ကျိတပာ်ဝးတပာ်ပာ်ကးကမၤနလၢစုခိၣ်သးလီၤ. တဘ့ၣ်အဖိန့ၣ် ဖံသးပှၢ်န့ၣ် ဖျါဒီးယၤလၢအမဲာ်ညါ ဖျါ ဖံလံၤဖိ နဃ့ဘူၣ်ဖံအီၤ, လၢတဲဝဲကတီၢ်န့ၣ် စီၤသ့ၣ်မ့ၢ်တီၢ်ပျံၤဒီးစုခိၣ်သးဖးပျဲၢ်လီၤ, ယၤမၤတတီ ခဲန့ၣ် ဆံးဒၢခိၣ်ဒီးဆံးဒၢခိၣ်န့ၣ် တူၢ်သံဖိအံၤ နထိဖံလၢအံၤ တၢ်ဃိန့ၣ်ဖံဖိအိၣ်တန့ၢ်ဘၣ် ဝါ နဝံၤန့ၣ် စီၤသ့ၣ်မ့ၢ်ခးပာ်အၢညါဖဲန့ၣ် ဘိ, စီၤသ့ၣ်မ့ၢ်ခးပာ်အီၤဖိန့ၣ်ရံးလၢမးဘိ, အတဘျီန့ၣ် အဝဲကိးပသူဝဲဖဲန့ၣ်တဘ့ၣ်ဖိန့ၣ်, တဘ့ၣ်ဖိန့ၣ် ဝဲကၠီဒီးမဲာ်နံၤလီၤ အမၤလိာ်ကွဲနၤလီၤဖံလံၤ, အဆူၣ်အဆါနီတဘျီဝဲလဲၣ်, နီၢ်ဖီၣ်ဒီးပလဲၣ်ဝဲလီၤ, ဝါ စီၤသ့ၣ်မ့ၢ်န့ၣ်အ့ၣ်ဟ့ၣ် နကမၤကၢ်ယၤဟါနၤ, တဘ့ၣ်ဖိန့ၣ် စီၤသ့ၣ်မ့ၢ်န့ၣ်တၢ်တဲဝဲပှၢ်ဒ်သိးလၢ ဖးပျဲၢ်ကသံၣ်န့ၣ် ကထီၣ်ဝဲလၢလၢကဒၢအဂီၢ်န့ၣ်, နဖးပျဲၢ်ပအီလီၤသးန့ၣ် ပှၤထိၣ်ထးအံၤဘၣ်ခိၣ်သးဃံဒီးလ့ကပူၤလ့ကပၤဖဲန့ၣ် ထးထီထးန့ၣ် ဖံသးပှၢ်တဲအီၤ လံၤဖိလံၤဖိ, ဒီးဖံတမၤတၢ်နီတမံၤဒီး နထိၣ်ထံလီၤနခိၣ်သးဃံတဘၢဘၢန့ၣ်တဂ့ၤသၢ တၢ်တဲအီၤဖံလံၤ, စီၤသ့ၣ်မ့ၢ်တကနၣ်တၢ်လၢၤဘၣ်, စီၤသ့ၣ်မ့ၢ်ထိၣ်ထးအံၤလီၤခိၣ်သးဃံဖဲန့ၣ်ဒီးလ့ကပူၤလ့ကပၤန့ၣ် ပှၢ်ဒ်လၢဝဲဘၣ်ဒိဘၣ်ထံးလီၤန့ၣ်, နသွံၣ်ဆူၣ်ထီၣ်သွံၣ်ဂၢၢ်ဒီးနၤဧၢ နကသံၣ်ဂၢၢ်ဒီး, တုၤလၢကသံၣ်ဂၢၢ်ထၢၣ်တၢ်ဝါ, အတၢ်န့ၣ်တဘျီန့ၣ် ပှၢ်ပၢ်ဖံသးပှၢ်န့ၣ်ကွၢ်ဒီး, ဟ့, နကဲမတၤဒုလဲၣ်, နကဲမတၤဒုလဲၣ်, စီၤသ့ၣ်မ့ၢ်န့ၣ်ဒီး, တဘျီညါမၤသးယါလီၤဖံ, နဘၣ်သးပ့ၢ်အပ့ၢ်, တၢ်ကတၢၢ်န့ၣ်ဖံသးပှၢ်န့ၣ်, လၢကတခွ့ကီးလၢဘၣ်ခီပၤန့ၣ် တၢ်လ့တလ့န့ၣ် ဟီဒ်တမ့ၢ်လၢ ဒ်သိးလၢအပူၤယီၢ်တထဲန့ၣ်ညါကံဘၣ်, အိၣ်ဝဲဒ်တခၢၣ်ဒၢးဖိကံန့ၣ်, တဘျီန့ၣ်တဲတသ့လၢၤဘၣ်, ဖံသးပှၢ်ကတဘျံးကီးလၢန့ၣ်ပၤန့ၣ် စီၤသ့ၣ်မ့ၢ်တခွ့ကီးလဲၤသူန့ၣ်, ကတခွ့ကီးလၢန့ၣ်ပၤန့ၣ် စီၤသ့ၣ်မ့ၢ်တခွ့ကီးလဲၤသူ, ပှၢ်ထံၣ်အါထံၣ်အါန့ၣ် ဖံသးပှၢ်န့ၣ် စံးဝဲကွဲးတဘၣ်ဒီး အိၣ်ဝဲဘၣ်ခးလီၤဒီးစီၤသ့ၣ်မ့ၢ်န့ၣ် ဝ့ၢ်တဘ့ၣ်အဖိန့ၣ် ဝ့ၢ်သီၣ်ညါမး ဖူၣ်ဖးဖူၣ်ဖး မ့ၢ်ထိလီၤသးကနိလီၤသးသ့ၣ်ညါဘၣ်, နမ့ၢ်လၢဖုဒူကူၣ်န့ၣ်, တၢ်ခွဲးတၢ်ယာ်လီၤလံ ပှၤဖးပျဲၢ်ဟံးဒီးဝဲလုၢ်ဝါလၢအထၢပူၤန့ၣ်, တၢ်သ့ၣ်ညါဝဲ ဖံသးပှၢ်ကၠိဆူၣ်န့ၣ်, တၢ်သ့ၣ်ညါဝဲမ့ၢ်ကလံၤခွါဖးအုးအါဒုးတညီလၢၤဘၣ်, ဖးပျဲၢ်လဲၤကဲဝဲအစုမုၢ်ခိၣ်ကျၢၢ်န့ၣ်ခံဘိ အခီၣ်မုၢ်ခိၣ်ကျၢၢ်န့ၣ်ခံဘိ, မၤန့ၢ်ဝဲဒၣ်ထံအူထံပီန့ၣ် နရူဒီးဝဲဒၣ်တၢ်အူတၢ်ပီထုကဖၣ်သးကမဲာ်တနၤ အမနိသရၣ်ဟနကပၤ စသရဏဝဟလဘက ယသရဘနဟဘ လဝရမတလကဟ စသရဝလဘဒရ ပဝသနစဖ အိၣ်ဖှၣ် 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 ဝံၤန့ၣ်ဖးပျဲၢ် နပဒုးယူၢ်လီၤဝဲ ကြီ ကြီလၢထံအူထံပီလၢကၠီၤဝဲလၢအစုလိၤန့ၣ်, ပပျၢ်န့ၢ်ဝဲမဲာ်သးနါဒ့ဝံၤန့ၣ်ပှၤ, တၢ်ဘံယၤဖိန့ၣ် ပှၤတၢ်ပရူးဒီးဝဲတၢ်အူတၢ်ပီန့ၣ်, နထုကဖၣ်သးကမဲာ်တရဲၣ်တဲတဲဒီးဖဲန့ၣ်ထီၣ်ဘး 4 မံးနံး 5 မံးနံးန့ၣ်, လၢန့ၣ်တဂၤန့ၣ် ပှၤဂၢၢ်ထၢၣ်ညါမးရီၣ်, ဂၢၢ်ထၢၣ်ရီၣ်န့ၣ် ဖုဒူကူၣ်ကွၢ်ဒီး ဟဲလံၤဖိလံၤဖိ, ဟဲက့ၤလံဧါ ဟဲက့ၤလံဧါ ဖုတဲ, တဘျီန့ၣ်မ့ၢ်လၢဖးအုးအါန့ၣ်, ပကွၢ်တၢ်မိၢ်ကျံး မိၢ်ကျး မိၢ်ကျံးမိၢ်ကျး, ကွၢ်ခိၣ်ကွၢ်ဃၢၤကနၣ်တၢ်တဘ့ၣ်အဖိန့ၣ်, အတတဲဝဲဖးပျဲၢ်ကစၢ်မဲာ်ထံမိၢ်ပှၢ်လီၤန့ၣ်ဆူၣ်လၢတၢ်ဧၢ, လၢလံလၢကျိာ်ဒုးကတဲဝဲအံၤ, ခွံတလးဧၢ, ခွံတလးဧၢ, ဟဲက့ၤလံယါန့ၣ်သၢ, တဘျီန့ၣ် ဖုဒူကူၣ်ဒဲပီၢ်အဃိသးဃံဖဲန့ၣ်သၢထံၣ်, တၢ်တဲအီၤဖုလံ ဟဲက့ၤလံ ဟဲက့ၤလံ တဘျီန့ၣ်, ဝါ, ဖုဒူကူၣ်ဝဲန့ၣ်က့ၤအကလၤမး, တၢ်ကစၢ်န့ၣ်ကလၤဟး နတဘျီန့ၣ်ဒီးဖုဒူကူၣ်န့ၣ်, နထုးက့ၤဝဲလုၢ်ဝါလၢစုမုၢ်လိၤခီၣ်မုၢ်လိၤဝံၤန့ၣ်, ဖုဒူကူၣ်န့ၣ်ဒီတဒၢဝဲဒၣ်ဒ်သိးလၢမၤလၢလုၢ်ဝါအပိာ်ဒီး, ဒ်သိးလၢဝၤန့ၢ်က့ၤဝဲအကလၤန့ၣ် ဒ်သိးမၤလၢတၢ်အၢတၢ်သီသုဒီးဟဲပျဲခံကဟဲဝဲထဲန့ၣ် တၢ်ဂ့ၤတၢ်ဝါလၢအဝံအကလၤ ဟဲက့ၤက့ၤလၢအကစၢ်ဝံကစၢ်ကလၤယိယိန့ၣ်သု, မၤဝဲလၢလုၢ်ဝါ အတဘျီန့ၣ်, နတၢ်န့ၣ်ပဂၢၢ်ဒီးဝံၤလီၤန့ၣ် ပှၤထုးဒီးဝဲအကျိအဝၤန့ၣ် အါအါကနၣ်ထီကနၣ်လီၤတၢ်က့ၤလီၤ. တၢ်တဲဝဲတၢ်ခိၣ်တၢ်ဃၢၤန့ၣ်ဝံၤ, နသီၣ်ခံခူၣ်ခးဒီးလၢ ရံလ့ရံလၢဘၣ်ထဲလ့ဘၣ်ထဲလီၤသးန့ၣ်, တဘျီဖိန့ၣ် ပှၤ တၢ်တဲဝဲမ့မ့ၢ်လၢ ဖးအုး လၢ ဖးဒံၣ်သးနာ်က့န့ၣ်, အဖါပျဲၢ်ဂၢၢ်တၢ်ယံၤလီၤ. နဖါပျဲၢ်ဂၢၢ်တဘျီဘီန့ၣ် နကၠီၣ်ထံမၤသးယံၤနၤ, ဖါပျဲၢ်ဂံၢ်ဂုၤမၤခိၣ်သးခံန့ၣ် ဆီၣ်ဆးဆီၣ်ဆးတဘျီဘီန့ၣ်, ဝဲဖု, ဝဲဖု, ဖံသးပှၢ်တဂၤလဲၤအိၣ်ဖဲလဲၣ်အ့ၣ်အ့ၣ်, ဒၣ်ဝဲဒၣ်ဝဲ, မ့မ့ၢ်လၢပှၤဂုၤပှၤဂၤဒ်တသ့ၣ်ညါဘၣ်နၤ မ့ၢ်နဟဲစးလၢဖါဒံၣ်သးတၢ်အံၤ ဖါဒံၣ်သးနီၤ တမ့ၢ်ဖါဒံၣ်ချံဘၣ်နီၤ, ဟဲဖု, ဖု, လၢန့ၣ်မုၢ်, လၢန့ၣ်, အတဘျီဖိန့ၣ် ပှၤဖါပျဲၢ်ကလဲၤနၤ, ဖုဒူကူတၢ်အ့ၣ် တၢ်တီၢ်အ့ၣ် အိၣ် တၢ်တီၢ်ဖုလံၤဖုလံၤအိၣ်, ဘၣ်လီၤ, ပှၤဖါပျဲၢ်ထးအုးလီၤဝဲပစီၤဖါဂီၤတဘိနၤ, တဘျီန့ၣ် ဖုဒူကူဟ့ၣ်လီၤဝဲဒၣ်ဖါဒံၣ်သးပစီၤဖါဂီၤန့ၣ်, အဲ တၢ်တဲအီၤဖုလံၤ, ဖံသးပှၢ်န့ၣ် တမ့ၢ်ပှၤကလီကလးဘၣ် တၢ်တဲအီၤဖုဒဲး, အဃိန့ၣ် ဒ်သိးမးလၢပမၤကန့ၢ်ညီဂီၤဒီး ဘၣ်ဖျီၣ်ခိၣ်သးခံလၢပစီၤဖိလီၤဖုဒဲး, နဖျီၣ်ခိၣ်သးခံလၢပစီၤဖိန့ၣ် မ့ၢ်ဝံၤန့ၣ်ကဲထီၣ်တတီၤလီၤ, အီအီၣ်ကၢ်န့ၣ်ဟီနၤ ဟဲဟဲလ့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 , ဖါပျဲၢ်ဟံးအဝံၤန့ၣ် အတဘျီန့ၣ် ဖါပျဲၢ်ဝါဃီညါ, လဲၤဃီန့ၣ် ပၢ, ဖါဒံၣ်သးဂဲၤပျၢ်ဒီးဖဲန့ၣ်န့ၣ်, နတၢ်တဲဝဲလၢအိၣ်ဖဲနမ့ၢ်ညါခံတိၤသၢတိၤန့ၣ်, ဖါပျဲၢ်ထးအ့ၣ်ဝဲန့ၣ် ပၢလဲၤဖျီဖီၣ်, လဲၤဝါဃီန့ၣ် ပၢ, ဖါဒံၣ်သးကွၢ်ဝဲလၢလ့ခးလးလၢနတရၣ်လဲၤမၤသူသူန့ၣ် ဝ့ၢ်ဖျါဝဲလၢသးမံညီဖးဒိၣ်ဝဲဖဲန့ၣ်တကူာ်သ့န့ၣ် အိၣ်ဝဲပှဲၤဒုပှဲၤဒုဒု နတၢ်ဂ့ၤဘၣ်လၢၤဘၣ်နၤဧၢ, လဲၤမၤလၢသူလၢနတဒု, လၢနတဒုလဲၤသူ, လၢနတဒုလဲၤသူန့ၣ်, အတဘျီနၤဝဲတနီၣ်လဲၤဝါလီၤလၢပှဲၤဘူးလၢၤလဲၣ်, ဖါဒံၣ်သးကွၢ် တၢ်လီၤကမၢကမၣ်တၢ်ကဲထံၣ်ဘၣ်နီတဘျီဘၣ် ဖါဒံၣ်သးသ့ၣ်ညါဝဲလၢတၢ်ဝဲန့ၣ် ကသံၣ်ကသီအတၢ်မၤ ဒီးကသံၣ်ကသီဖဲလဲၣ်တမံၤကဒီးလဲၣ်နၤ, ကွၢ်ဝဲန့ၣ် ဘၣ်တထံၣ်ထံၣ် ဖျါလၢစီၤသ့ၣ်မ့ၢ်နၤဧၢ နကွၢ်စီၤသ့ၣ်မ့ၢ်န့ၣ် ဖျါမးလၢအံၤထံၣ်, ဟ့ၣ်, လၢအံၤထံၣ်လီၤမၤဒီး လၢနထံၣ်ဖျါထီၣ်, တဘျီဘျီဖျါလၢသးမံညီ, ဟ့ၣ်ဟ့ၣ်, ကွၢ်တၢ်ကဲအံၤ, တဘျီဖိဖါပျဲၢ်လဲၤဝါန့ၣ် ထူထူထူ ဝါလီၤန့ၣ် ပှ့ၤပှီၤဖံသးမၤန့ၣ် ဘၣ်အိၣ်န့ၣ် ဖံသးပှၢ်လီၤဃံၤအီၣ်ကးပူၤ, ဟ့ၣ်, အ့ၣ် တၢ်ကၢ်လီၤတူၢ်သံဖိန့ၣ် ဟဲလၢယလီၢ်ခံကီး ဖါပျဲၢ်ကွၢ်ဖံသးပှၢ်မ့ၢ် တၢ်တဲအီၤဘှံးဘၣ်တဂ့ၤ, ဖံသးပှၢ်ဖံလၢမ့ၢ်ဖံဝါဃိ, နယါမးယၤလၢလီၢ်ခံအီၤဒီး, နဘၣ်ယါလၢလီၢ်ခံဝဲ, ဖံသးပှၢ် တၢ်တဲမ့ၢ်ယါယါလၢမဲာ်ညါ ပဒိးနၤကမုၢ်ကဲနမါလၢလီၢ်ခံ ဒိးနၤမုၢ်ဝဲလဲၣ်, တၢ်တဲလီၤတူၢ်သံဖံပှၢ်, ဖါပျဲၢ်ဝါဂီၤမ့ၢ်န့ၣ်, စီၤသ့ၣ်မ့ၢ်ဟီဒုးအီၤ, ကွၢ် ကယါဝဲဒၣ်ဖါဒံၣ်သး, ပှၤဖါဒံၣ်သး ယါဒၣ်ဖံသးပှၢ်န့ၣ် တၢ်တဲဝဲပှၤဖံသးပှၢ်န့ၣ် ကတခိၣ်က့ၤလီၤ, ဖံသးပှၢ်န့ၣ် စုမဲာ်န့ၣ် အံၤယၤအံၤယၤန့ၣ် ပမၤတမၤန့ၣ်, နမ့ၢ်ဝါဘၣ်လၢကပၤတထံၣ်န့ၣ် လဲၤမၤဂီၤ, ဂီၤနၤ, ဖုဒူကူဒီး, ဖးအုးအကွၢ်, မၤတဘျး, တဘျး, ဝါတဘျီန့ၣ် တၢ်တဲဝဲအံၤ, တၢ်ဂၤဒ်စ့တပ့ၤဘၣ်နၤ တဘျီဖိန့ၣ် စီၤသ့ၣ်မ့ၢ်ဝါလီၤပၢနၤ တပျ့ၤ, တပျ့ၤ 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 တဘျီဖိန့ၣ် ဖံသးပှၢ်န့ၣ် ကိးပသူနၤဝဲနၤ ဟ့ၣ်, သုပိာ်ခွါသံခံဂၤတဂၤ ပမၤပ့ၢ်ဝဲလဲၣ်, မၤတဂၤက့လံသု, တၢ်တဲဖံလီၤတူၢ်သံမုၢ်ပှၤသီတဂ့ၤ, ဝါတပျ့ၤ တပျ့ၤ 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 တဘျီဖိန့ၣ် မ့ၢ်မၤဝဲဒ်လဲၣ်သ့ၣ်ညါဘၣ် နဖံသးပှၢ်န့ၣ်န့ၣ်, နဖါဒံၣ်သးဖီၣ်တံၢ်ဂၤအီၤန့ၣ်ခရး, ဖါဒံၣ်သးဖီၣ်တံၢ်ဂၤ, ဖီၣ်တံၢ်ဂၤအီၤန့ၣ်ခရး, ခရးဝံၤန့ၣ်, အဖါဒံၣ်သးန့ၣ် တၢ်တဲပုၢ်ဒ့ပုၢ်ဒ့ပုၢ်ဒ့, လ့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  မၤန့ၢ်ပကၠီ မၤန့ၢ်ပကၠီ, လၢယကၠီဒ့ကပၤလံန့ၣ် ဖျီၣ်ဖံသးပှၢ်ခိၣ်သးခံန့ၣ်, ဖျီၣ်ယခိၣ်တဂ့ၤ, ဖျီၣ်လၢယခံ ဖျီၣ်ယခံတဂ့ၤ ဖျီၣ်ယခိၣ်တဂ့ၤ စီၤသ့ၣ်မ့ၢ်န့ၣ် အီၤန့ၣ်ကၢ်န့ၣ်ဟီဝဲဒၣ်, ပဟံးန့ၢ်ဝဲလၢဖါဒံၣ်သးယီၤဒ့လိၤန့ၣ် ပကၠီတဘိန့ၣ် ထီၣ်ဒီးဝဲဃဲ, နတဘျီဝံၤန့ၣ် ပဖျီၣ်လီၤဖံသးပှၢ်ခိၣ်သးခံညီ, လၢဖျီၣ်လီၤဝဲဖံသးပှၢ်ခိၣ်သးခံညီဝံၤန့ၣ်, ဖံသးပှၢ်န့ၣ် ကိးပသူညါ ဟဲ, ဟဲ, ဝဲကိးပသူလီၤကလၢာ်လၢလ့ပူၤန့ၣ်, နတဘျီဖိဝဲ, ဖုဒူကူဒီးဖးအုးဂၤန့ၣ်, ဒဝဲၢ်ဒီးဆိခံဝဲန့ၣ် ဟဲလၢယၤထၢ, ထၢထၢ, ဟဲလီၤန့ၣ်နကွၢ် တၢ်တဲအီၤပှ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 ၤ ဒိးမုၢ်ပှၤ ဘၣ်မၤစၢၤဒီးကလုၢ်, ဝဲနၤတဂၤဒီး, ယကွၢ်နၤဒုး, နမ့ၢ်ပှၤကလီကလးမုၢ်, ဟဲ, နဝၤခီၣ်ထံးခီၣ်ဘိဖျဲၣ် နဟဲကျဲဖျဲၣ်, မၤမနုၤဃိလၢနဘၣ်ဟဲမၤတံာ်တာ်ပှၤလဲၣ်, ဖံသးပှၢ်နတူၢ်စိဒီးယံၤဘၣ်, ဘၣ်ဒီးအံၤန့ၣ်အသ့ၣ်ညါမးနီၤ, ကွၢ်ဒီးဖုဒူကူမဲာ်န့ၣ် လီၤတူၢ်သံဖုပှၢ်, သုလဲၤလၢယတၢ်လီၤယၤခဲလၢာ် သုဟဲမၤဘၣ်ယၤတဘၣ်ဘၣ်, လီၤယၤခံ, ယကအီၣ်တုၤလီၤကလီၤသုကိးဂၤဒဲးလီၤ, တဲဒၣ်ကလုၢ်သးလၢကနံၤပူၤယံၤလီၤ, တဘျီန့ၣ်န့ၣ် ဖုသးပှၢ်ဖုဒူကူန့ၣ်နီၤ, တၢ်တီတၢ်မုၢ်ပှၢ်, နၤအံၤနဖးဒူညါမ့ၢ်, အနၢ်ဘၣ်ဒီးတၢ်ပိာ်ဒံး, ယကွၢ်လၢနပိာ်နဟဲအိၣ်ဖဲခူဘ့ၣ်ပှၢ်တဘ့ၣ်ပူၤဒုး, နမၤလိာ်သးမဲရဲမဲရဲယါဒုး, နမၤနတိၢ်ဒီးကီၢ်ကစၢ် ကီၢ်ကစၢ်ကျဲညီနၤယၤ, ဖံသးပှၢ်ကိၢ်လူဒိၣ်တၢ်ဒိၣ်မ့ၢ်ဒံးအလီၤဒီး အ့ဟ့, တၢ်တဲအီၤလီၤတူၢ်သ့ဝါ အဖးပျဲၢ်ပိာ်ရံ ငွဲလူဝဲဖဲန့ၣ်, ပစီၤကးဝဲ, ပစီၤလၢကိာ်ဘိလီၤဒံးတၢ်, အဝဲဝံထီၣ်နါထီၣ်ယါန့ၣ်, နၢ်တၢ်ဆိးတံၢ်ဝဲလၢတၢ်ဝံတၢ်နါ, အကစၢ်န့ၣ်ဟူးဝဲတန့ၢ်လၢၤဘၣ်, ငွဲလူနာ်က့န့ၣ်, သူၣ်ဂဲၤမီၢ်န့ၢ်လၢဂုၤဂၤတန့ၢ်လၢၤဘၣ်. ဖုဒူကူတဲ တၢ်တဲဖုလံၤဖုလံၤ, မၤကျိလံ ဖုကခးတထံၣ်, ပှၤတဘျီန့ၣ်န့ၣ် ပှၤပဆိကမိၣ်လၢပှၤကစံးအီၤက့ၤလီၤ, တဘျီန့ၣ်ဖံသးပှၢ်န့ၣ် ပှၤသ့ၣ်ညါဝဲလၢပှၤကစံးအီၤလီၤဒုး အဝဲဘှံးထံၣ်နၤဧၢ, စီၤသ့ၣ်မ့ၢ်ဟ့ၣ်လီၤဝဲဖုဒူကူကျိနၤ, ဖုဒူကူန့ၣ် ပှၤကွၢ်ကျိဒုးပှၤတံၢ်လီၤဝဲကနၤဧၢ, အကျိကျိဖးဒိၣ်လီၤ, ပညိၣ်လီၤဝဲလိၤလိၤဒီး, အဒၣ်ဖံသးပှၢ်ခိၣ်ဒိသးန့ၣ်, ဖံသးပှၢ်ကွၢ်ကျိလီၤဟ့ၣ်, တမ့ၢ်ခါယၤန့ၣ်မၤ, သးဆူခါသ့ယၤ ပှၤ ဃ့တၢ်သးကညီၤလံ, အဖုဒူကူဆိကမိၣ်လၢသးပူၤ, အဖံသးပှၢ်ခးသံအီၤဘၣ်တပ့ၤဘၣ်, ကဘၣ်ခးသံလီၤ, မ့ၢ်တခးသံဘၣ်, ဒုး, မ့ၢ်ဆဲးလၢဒီသ့ၣ် မ့ၢ်မၤလၢတၢ်ဂုၤတၢ်ဂၤဒ် ဘၣ်ဒီးတၢ်ဝံတၢ်နါလၢအိၣ်လၢကိးပူၤတရၢန့ၣ်, ဘၣ်သ့ၣ်သ့ၣ်တိၢ်သးတန့ၢ်ဘၣ်သ့ တၢ်တရၢန့ၣ်တၢ်အၢ မ့ၢ်ခးလၢကျိဒုး ပိာ်ဖးလၢဝံလၢကလၤ, ဘၣ်ခးလီၤ. အပျဲၢ်ပညိၣ်လီၤဝဲကျိလိၤလိၤ, ဖဲန့ၣ်ဖံသးပှၢ်ခိၣ်သးဃံဝဲန့ၣ် တဲဝဲကဲဖုလံၤသ့ၣ်ဧၢ, လ့ပူၤယါအံၤန့ၣ် တၢ်လီၤကျီကးဘၢသုနၢ်ပူၤ, ခဲကသုနၢ်ကတအၢ, ဝဲမ့မ့ၢ်လၢဖးအုးအါဒုး, နသ့ၣ်ညါဆိဝဲလံဧါ, ဖးပျဲၢ်ပ့ၤညါနၢ်ပူၤကျံ ဆွံတံၢ်ဝဲဒီးစုမုၢ်ဖဲန့ၣ်ခံဘိတပၢ်တဘိ, မ့မ့ၢ်လၢဖးဒံးသးနာ်က့ဟ့, လၢညါတဘျီကစၢ်ဖုး, ဆွံတံၢ်နၢ်ပူၤဃဲ, မ့မ့ၢ်လၢစီၤသ့ၣ်မ့ၢ်ဆွံတံၢ်နၢ်ပူၤဘၣ်တၢ်လဲၤခီဖျိအိၣ်လံ. နတဘျီန့ၣ်, ဝဲ, ကိးဝဲလံၤခွါဆွံတံၢ်နၢ်ပူၤဝံၤန့ၣ်, ဖံသးပှၢ်န့ၣ် ကွၢ်တၢ်ပှၢ်မဲာ်ထံမိၢ်ပှၢ်လီၤ ယတၢ်သးကညီၤအိၣ်လၢၤဘၣ်. နဘၣ်ဒီးနၤဒ်သးကညီၤနၤစ့တဘ့ၣ်ဘၣ်, တဘ့ၣ်အဖိန့ၣ် ဖုဒူကူခွဲးလီၤကျိန့ၣ်, ပအိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပအိၣ်ဒီးဖဲန့ၣ်ထံၣ်န့ၣ်, တၢ်တဲဝဲပှၢ်ဘျါအံၤန့ၣ် ခုၣ်လံလူဝဲဝါကလၤပာ်လၢလ့ပူၤန့ၣ်, နတဘျီန့ၣ် မ့မ့ၢ်လၢဖံသးပှၢ်န့ၣ် အဝဲကိးပသူဝဲဒ်န့ၣ်, ကလုၢ်တသီဒ်သိးလၢဖံသးပှၢ်ကလုၢ်မုၢ်ဆ့ၣ်မုၢ်ဂီၤ ပှၤကညီကလုၢ်မုၢ်ဆ့ၣ်မုၢ်ဂီၤဘၣ်. သီၣ်ဝဲလၢတၢ်ဝံတၢ်နါကလုၢ်န့ၣ် တၢ်တဲဝဲဝ့ၢ်, သီၣ်လီၤကလၢာ်ဖဲန့ၣ် ခံကထၢထၢသၢကထၢထၢလၢ လ့ပူၤန့ၣ် ပှၢ်မ့မ့ၢ်လၢဖးဒံးသး စီၤသ့ၣ်မ့ၢ်ဖးအုးအါန့ၣ်, နပှၢ်ကနၣ်တဒု ထိၣ်ခံထီမးက့ၤနၤဧၢ, အဖံသးပှၢ်န့ၣ် တၢ်တဲဝဲဝ့ၢ်ကိးပသူငွဲၣ်လူၤဒီးငွဲၣ်လူၤ ငွဲၣ်လူၤဒီးငွဲၣ်လူၤ ပှၢ်တသံထီထီဘၣ်. နတဘျီန့ၣ်, မ့မ့ၢ်လၢဖုဒူကူကွၢ်ဝဲအ့ဟ့, ဖံသးပှၢ်ဂၤအံၤမ့ၢ်နသးသမူကိးထီၣ်လဲၣ်, နခိၣ်သးဃံန့ၣ်တဘှံးပရၤလံဒီး, အကျိဖးဒိၣ်ဝဲလိာ်ချံတၢ် တၢ်တဲဝဲအဘူၣ်နဲသိးလီၤလၢချံဖးဒိၣ်ဒီးဘျၢၣ်, ဘူၣ်နဲသိး, ဘူၣ်နဲလီၤခီၣ်မုၢ်ကျၢၢ် ဒိးန့ၢ်ခီၣ်မုၢ်ကျၢၢ်က့ၤအီၤဒီးလိာ်ချံဘျၢၣ်တပရဲဒီး, အဂၤနမံၤဃီဒီး, လိာ်ချံတၢ်အူတၢ်ပီနီၢ် အတၢ်တဲဝဲခိၣ်သးဃံန့ၣ်ဖျိတဘှံးန့ၣ်, တၢ်သံဒံးဘၣ်နခီၣ်ဒ့န့ၣ် ဟူးညါမးတီတၢ် တီတၢ်ဝ့ၢ်စုဒ့ခီၣ်ဒ့ဟူးညါမး ငွဲၣ်လူၤညါမးကျီကျါကျီကျါ, တဘျီဖိန့ၣ်, နဖုဒူကူန့ၣ်တဲဝဲလံၤခွါဒီးဖးအုးအါန့ၣ်, အဲဖုလံၤ, နထီၣ်အုးဒီးနဒီကဆီမဲနဝါဟီနဆဲးခိၣ်ဖဲနထံၣ်, အဝဲဖုတဲတၢ်မၤတၢ်ယံၤလီၤ. တဘျီန့ၣ်, နတၢ်တဲဝဲပှၢ်မ့မ့ၢ်လၢဖးအုးအါန့ၣ်တမၤယံာ်မၤနီၢ်သးလၢၤဘၣ်, နဖးပျဲၢ်လဲၤဃီညါထၢၣ်, ထၢၣ်ထၢၣ်ထီၣ်အုးဒီးဝဲဒီလၢထၢၣ်ပူၤန့ၣ်, စှ့, ဝးဂီၤဆဲးညါမးဖံသးပှၢ်န့ၣ် ဆူၣ်ဆူၣ်ဆူၣ်, ဖံသးပှၢ်န့ၣ် ကိးပသူဝဲနၤဒိၣ်မ့ၢ်ဒ်အလီၢ်နၤ, တဘျီဖိအံၤလီၤနၤ ကိးပသူက့ၤဝဲတဘျီညါ, ပှၢ် နအိၣ်ဂ့ၤညါမး ဃိကဒိ, အိၣ်ဃိကဒိန့ၣ်န့ၣ် တၢ်တဲဝဲဖံသးပှၢ်သွံၣ်န့ၣ်တတိၤမးတလီၤကၠီဘၣ် ဖျိဒုဖျိ, နတၢ်သွံၣ်ထံတအိၣ်လၢၤဘၣ်န့ၣ်မး, ပှၢ်တဘျီန့ၣ်တဲတသ့လၢၤဘၣ်, ဖံသးပှၢ်န့ၣ်တုၤလၢသွံၣ်လီၤန့ၣ်န့ၣ် အိၣ်ဘှံးလီၤန့ၣ်န့ၣ်, ပှၢ်တၢ်ကသွံၣ်တရၢန့ၣ်, တၢ်ကသွံၣ်သူသူတရၢန့ၣ်, တၢ်တဲဝဲဒၣ်ကဟးထီၣ်က့ၤနၤဧၢ, လၢကထွဲဒီး ဖုဒူကူန့ၣ် က့ၤစံၣ်ညါထၢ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 တဘျီဃီန့ၣ် လၢမ့ၣ်အူဖးဂီၤဆူနၤကပၤန့ၣ် တၢ်ဘၣ်ဖိန့ၣ် ဖုဒူကူန့ၣ် ပဒူးပဒ့ၣ်ထုကဖးသးကမဲထီၣ်လံ. အရူဒီးညါမးတၢ်အူတၢ်ပီန့ၣ် စသရၣ်ပသရၣ်ပတၢ်ဟဒုနကး စသရၣ်ဖနံၤ စသရၣ်ပတၢ်ဟၢနကး ပသရၣ်နဖုလၢ စသရၣ်ပဒုနလး ပစသရၣ်ဖုနပလၢဟၢနပတၢ် ဝ့ၢ် ထုကဖးသးကမဲထီၣ်က့ၤမတၤဒုကျိးလဲၣ်သ့ၣ်ညါလၢၤဘၣ်. ပှၤရူဒီးရူ ရူ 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 ရူဝဲန့ၣ် ပှၤတၢ်ကသွံသူတြၢန့ၣ် နကထွဲဒၣ်ဝဲလၢလ့ချၢဃံန့ၣ် ထွဲဒၣ်ဝဲတန့ၢ်ဘၣ်. အနၢ်ပှၤကလံၤန့ၣ် ဟဲထိညါမးတၢ်ကသွံ ကသွံန့ၣ် တၢ်ကသွံသူသူတြၢန့ၣ် ဝးလီၤလၢမ့ၣ်အူပူၤန့ၣ် ပှ့ၤ တၢ်တဲဝဲကိးပသူန့ၣ် သီဝဲဒၣ်လၢတၢ်ဝံတၢ်နါကလုာ်န့ၣ် မ့ၢ်ဖိဒံအဖိသၣ်သ့ၣ်ညါဘၣ်. သီဝဲလၢကလုာ်လၢ သီလီၤကဟုကညီၣ်န့ၣ်တပျ့ၤ တပျ့ၤတဘ့ၣ်အမိၢ်န့ၣ် ဟု လၢသုသ့ၣ်ကွၢ်လီၤဝဲန့ၣ်န့ၣ် ဖု ဖံသးပှၢ်ဂၤတၢ်အိၣ်တ့ၢ်က့ၤဝဲအဘ့ၣ်ဒီးအဃံန့ၣ် အညၣ်အိၣ်နီတစဲးလၢလိာ် အဃံဒီးအဘ့ၣ်န့ၣ်ပျး တၢ်ကသွံသူသူတြၢန့ၣ်တုၤလၢ ဝးလီၤလၢမ့ၣ်အူပူၤလၢာ်န့ၣ် ဖုဒူကူန့ၣ်ဒီး မၤယါလီၤပှၤကစၢ်ဟု နမဲာ်ထံကဘၣ်လီၤဝဲယၤ ဖုဒူကူန့ၣ် ဒ်သိးမးလၢအဝဲသ့ၣ်ညါတၢ်တကၠိၢ်န့ၣ် ဖးပျဲၢ်ကွၢ်ထီၣ်ဝဲလၢ လ့ချၢဃံန့ၣ် ကွၢ်ဝဲလၢပှၢ်ပူၤတဖၣ်န့ၣ် နၢ်ဖူလီၤဒီးခးဆူၣ်ဖးထီန့ၣ် တမ့ၢ်ခးဆူၣ်ဖးထီလၢ အဝဲအဖီလာ်ဘၣ် အခးဆူၣ်ဖးထီလၢအကိာ်ဘိ အခးဒီလၣ် ဖးပျဲၢ်ဖူလီၤဒီးအခးဆူၣ်န့ၣ် ကွၢ်တၢ်ယိာ်ခိၣ် ယိာ်ခိၣ်နံၤဒီးကမူမူ ဘၣ်ဒီးကသ့ၣ်ညါဝဲကယၤလၢ လၢလ့လၢကျိာ်လၢ ခူကစၢ်ကီၢ်ကစၢ်ကွၢ်ယိာ်န့ၣ် ဝါ တဘျီန့ၣ် ဖုသးပှၢ်လၢ အကဲဝဲကီၢ်ကစၢ်န့ၣ် ဖု အဝဲတဘျီညါကၠီဝဲဖုဒူကူနီၤဧၢ, ယဆိကမိၣ်လၢဖိသၣ်ဂၤန့ၣ် ရၤလံဒီး အမၤလၢပှၤတဂၤအံၤ တုၤမးလၢမၤသံတၢ်နါမ့ၢ်ပှၤန့ၣ်ဒုး ဖုတလးအံၤ မ့ၢ်ယၤဒုး no sorry ယတမၤဘၣ်, မ့ၢ်ယၤဒုးပှၤတဂၤန့ၣ် ယမၤတဘူၣ်ဘၣ်. တဘျီန့ၣ် ပှၤဖးပျဲၢ်ပျံၤဝဲဒိၣ်ကတၢၢ်ဒီး ပှၤဘျီန့ၣ် ဖုကစၢ်ကီၢ်ကစၢ်န့ၣ် တုၤလၢပျံၤန့ၣ် အိၣ်တသ့လၢၤဘၣ်. နတၢ်တဲဝဲဒၣ်ပှၤအိၣ်တသ့လၢၤဘၣ်န့ၣ်မ့ၢ်နၤ, နဘၣ်ဒီးနတၢ်န့ၣ် ပှၤဂၤတဘ့ၣ်ဒုးတဘျီညါဒုး ပှၤဖုသးပှၢ်လၢကဲဝဲကီၢ်ကစၢ်ဒုး ပှၤအၢၣ်လီၤဝဲတပှၢ်တၢၢ်လီၤ. ပှၤဂၤဘ့ၣ်ပူၤအိၣ်ဘူးလၢၤဘၣ် မ့ၢ်ပှၤဘ့ၣ်ပူၤဒုး နီတစဲးလၢၤဘၣ် ပှၤဘ့ၣ်ပူၤဒုး. အဘျီန့ၣ်တၢ်တဲဝဲဒၣ်ပှၤခူကစၢ်ကီၢ်ကစၢ်န့ၣ် အဝဲထွဲထီၣ်ဝဲလၢပှၢ်တဘ့ၣ်န့ၣ်အပူၤန့ၣ် အိၣ်ဝဲတဘူးလၢၤဘၣ်. ခိးကွၢ်တၢ်တဘူးလၢၤက့ဘၣ်, မၤဘူးဝဲတဘူးလၢၤဘၣ်. ထွဲဒီးလၢတၢ်လီၢ်တၢ်ကျဲလၢအဂုၤအဂၤဒီး ခံကဒၢလီၤမၢ်ပံး ပှၤတဘျီန့ၣ်တဲတသ့လၢၤဘၣ်. မ့မ့ၢ်လၢအသုသ့ၣ်န့ၣ် ပှၤကွၢ်ဖံသးပှၢ်ကၠိၣ်ဒုးအိၣ်တ့ၢ်က့ၤန့ၣ် အဃံဒီးဘ့ၣ်ဒ့ ဖုဒူကွၢ်ဒီး တၢ်တဲကဲ အကအုၣ်ဒီးလီၤ ဖုလံသ့ၣ် မၤဘၣ် အသုသ့ၣ်န့ၣ် ပကအုၣ်ထီၣ်လီၤညါမး ဖံသးပှၢ်န့ၣ် ကၠိၣ်ဖဲန့ၣ် ကၠီဖဲလ့ခ့န့ၣ် တုၤလၢကအုၣ်ဒီးက့ၤအဂုၤန့ၣ် နကနၣ်နၤပှၤတဘျီန့ၣ် တၢ်ကီတၢ်ခဲတၢ်တမၤတံာ်တာ်အီၤနီတမံၤလၢၤဘၣ် အိၣ်ဝဲတုၤလၢမုၢ်ကွၢ်န့ၣ် အသုသ့ၣ်န့ၣ် တၢ်တဲဝဲပှၤတနံၤန့ၣ် ကွၢ်က့ၤခူပူၤပှၤတဘျီညါလၢတၢ်အိၣ်သးပျီတလဲလၢ ထိၣ်ဖိလံၣ်ဖိဆၣ်ဖိကီၢ်ဖိပှ့ၤထံၣ်ထီထီလီၤလီၤ ယူၤကဝဲၢ်ပျီကဒီကလါ နတဘျီန့ၣ် ဖးဒံးသးန့ၣ် အဝဲကွၢ်ဒီးဖုဒူကူမ့ၢ်နၤ တၢ်တဲအီၤဖု ဘၣ်ဒီးပမၤတၢ်မနုၤတခီဒီး ဆူၣ်တလၢအသး အဃိန့ၣ်ဒီး လၢနပကၠီၣ်တဘိန့ၣ် နဒိၣ်ဝဲဃုာ်ခဲလၢာ်လီၤ. လၢဖံသးပှၢ်ကိာ်ဘိလိၤန့ၣ် တၢ်တဲအီၤဖုလံ တၢ်ပကၠီၣ်ဖးဂီၤတဘိန့ၣ် ဖုမၤလၢတဘျီဂီၤလီၤမး ဖံသးပှၢ်န့ၣ်ဆူၣ် အဃိန့ၣ် ဖုန့ၣ် ဖုမၢလီၤပကၠီၣ်ဖးဂီၤဘိန့ၣ် က့ၤပ့ၤအခံလီၤ. လၢခံလီၤကၠိလီၤထီလီၤကၠိလီၤဃာ်န့ၣ် ဒ်သိးမးလၢဟဲက့ၤကတၢၢ်ဒီးတန့ၢ်လၢၤဘၣ်. အတၢ်ဒဲးဘးဒီးအကစၢ်န့ၣ် ဘၣ်တူၢ်ဝဲတီၢ်မး. အဃိန့ၣ်ဒီး နာ်က့ဒီးဖုဒီး ဖုမၤလီၤထွဲန့ၣ်အခံလၢတၢ်ဂ့ၤတၢ်ဝါက့ၤ န့ၣ်ခါဒီးအတၢ်ဒဲးဘးဒီးအကစၢ်ဒုးဘၣ်က့ၤတူၢ်ဝဲခဲလၢာ်ခဲဆ့လီၤ. ဒီးပကၠီၣ်တဘိန့ၣ်ဒီး အတၢ်ကကးအီၤက့ၤ နဒ်သိးလၢက့ၤအိၣ်လၢန့ၣ်တဖၣ်ဒီး သုတအၢထီၣ်သီထီၣ်လၢတဂ့ၤအဂီၢ် ဟဲအိၣ်လၢဒူလၢခိၣ်ဒီး အၢတဘျီဒံးဒီး ကအၢခံဘျီဒီး ကနၣ်န့ၢ်က့ၤအလီၤမး. အဝဲနၢ်ပၢၢ်ဝဲလီၤ. ပှၤတဘျီန့ၣ်တၢ်တဲတသ့လၢၤဘၣ်. နမ့မ့ၢ်လၢ ဖုဒူကူန့ၣ်တဲဝဲ လံၤဖိ, မ့မ့ၢ်ဖဲန့ၣ်ပှၢ်ဖးသူတဘ့ၣ်န့ၣ်အပူၤန့ၣ် ဖုနၢ်ဟူလၢ ဖုကၠိလံ. ကဲဝဲခူကစၢ်ကီၢ်ကစၢ်အိၣ်ဖဲတဂၤန့ၣ် ဆူၣ်တၢ်မး, ဒီးပဟဲတဘျီညါမၤသးဒ်လဲၣ်. ဖုလံၤခိၣ်ယါဖုအီၤလၢကျိတထံၣ်န့ၣ် အကစၢ်စံၣ်တမှံဒီး တဘျီညါဒုး တအိၣ်လၢၤဘၣ် ပှၢ်တဘ့ၣ်အပူၤန့ၣ်. ဟါ, ဖးဒံးသးတဲအံၤဒီးဖု, ပှၢ်တဘ့ၣ်အပူၤအကစၢ်တအိၣ်လၢၤယၤ, အအိၣ်လၢၤသ့ဝဲလဲၣ်. တၢ်တဲဖုလံၤမ့ၢ်အိၣ်ဒီး နဂၢၢ်ဒီးဂီၤခီကဲ နတထံၣ်တၢ်ဟိတၢ်ဃီ ထိၣ်ဂံၢ်ဆီမံၤ ဆၣ်ဖိကီၢ်ဖိယူၤကဝဲၢ်ပျီကဒီးဘၣ်. ဒ်သိးမးပဟဲလီၤခိၣ်တီန့ၣ် အိၣ်မးခံယုၢ်ဘှ့ၣ်ယုၢ်, အဃိန့ၣ်ဒီး ပှၤကိးအမံၤလၢပှၢ်ဖးသူဝဲ, တဘျီညါတၢ်မုၢ်ကပီၤဆဲးလီၤ, လါကပီၤဆဲးလီၤ, တၢ်တၢ်ဖုတဲကဲ, ပကအိၣ်ဘှံးအိၣ်သါကဒီးဖဲတသီ, ပကဟးဃုအီၣ်ဃုအီတၢ်တကဲး, တဘျီန့ၣ် ပှၤနၢ်သုသ့ၣ်န့ၣ်ဟးဆှၢဝဲဒၣ်န့ၣ် နဆှၢဝဲတၢ်ခိၣ်တၢ်ဃၢၤဒ်သိးလၢသ့ၣ်ဂံၢ်ဟါန့ၣ်န့ၣ် နတထံၣ်ကကြီဘၣ်နၤဧၢ, တၢ်လီၢ်တကွဲးလၢဟဲအိၣ်ဖဲန့ၣ်လ့ကပိာ်ကပၤတၢ်, နာ်က့သုသ့ၣ်န့ၣ် တမ့ၢ်လၢဃုကသံၣ်ဒံးဘၣ်, တၢ် နဃုအီၣ်ဝဲထိၣ်ဂံၢ်ဆီမံၤ, ဒဲးအီၣ်ဝဲတၢ်ဒီတၢ်လီၤ, က့ၤအိၣ်ဘှံးအိၣ်သါကဒီးဖဲန့ၣ်တသီ, အမံအိၣ်ဘှံးအိၣ်သါဝဲတသီတၢ်ဂံၢ်ထီၣ်ပှဲၤထး နကနၣ်မုာ်ဆံးလီၤန့ၣ်, ဖုဒူကူန့ၣ်တဲဝဲကဲလံၤခွါဧၢ, မ့ၢ်ဘၣ်ဃးလၢ သ့ၣ်ဂံၢ်ဝၣ်ဂံၢ်တရၢဒုး, ပကဘၣ်ထီၣ်လၢထးတပၤလီၤဖုတဲ, ပကဘၣ်ထီၣ်လၢထးမ့ၢ်ဝံၤန့ၣ်, ပကဘၣ်ဆှၢကွၢ်ဒၣ်, ပှၤတဘျီနၢ်သုသ့ၣ်န့ၣ်ဟး ဆှၢဝ့ၤဆှၢဝီၤဒၣ်လၢထးတပၤန့ၣ် ထီၣ်ဝဲလၢလ့ခိၣ်တပၤန့ၣ်မး, ဟးဆှၢ, ဆှၢဆှၢန့ၣ် တဘျီဖိန့ၣ် စီၤသ့ၣ်မ့ၢ်ကိးကၠိနၤ, အၢဖု, အၢဖု လဲၤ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 , ပှၤ, တဘျီဖိန့ၣ် ဖုဒူကူလဲၤစံၣ်ထၢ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 န့ၣ်, ပှၤထံၣ်မ့ၢ်ဖဲန့ၣ် မ့ၢ်ဒၣ်ဖဲန့ၣ်ခံခိၣ်, နဖုဒူကူန့ၣ် ထဲးန့ၢ်ဝဲဃဲ, ပှၤကသံၣ်တရၢအံၤ ဘၣ်ဃုအီၣ်ကီ, တမ့ၢ်လၢမဲထီၣ်တကွဲးဃီဘၣ်နၤဧၢ, မဲထီၣ်လၢအံၤခိၣ်လၢန့ၣ်ခိၣ်နၤ, ပှၤဃုဝဲန့ၣ် ဝံၤလီၤဒုး ဖုဒူကူတဲအၢလံၤဖိ, ပကဘၣ်လဲၤကဒီးဆူညါလီၤ, အဘၣ်ဃးလၢသ့ၣ်တခါအံၤန့ၣ်, နီၢ်တၢ်သ့ၣ်ကသံၣ်တခါဒုး, နီၢ်တၢ်လီၢ်တကွဲးန့ၣ်, မဲထီၣ်ဒၣ်, တခိၣ်ခံခိၣ်သၢခိၣ်လီၤ, အအါကတၢၢ်န့ၣ် မဲထီၣ်နွံခိၣ်လီၤ. နာ်က့နွံခိၣ်န့ၣ် အတအိၣ်ကြီကြီဘၣ်, အအါကတၢၢ်န့ၣ် မဲထီၣ်သၢခိၣ်လီၤ. နမ့ၢ်ထံၣ်အီၤခံခိၣ်ဒီးသၢခိၣ်န့ၣ် ဘၣ်တဲလၢတၢ်ဘူၣ်ဖးဂ့ၤလံကဲ, ပကဘၣ်ဆဲးလဲၤကဒီးဆူညါတခီ, ပှၤနၢ်သုသ့ၣ်န့ၣ်လဲၤကဒီးဆူညါဒၣ်လဲာ် လဲၤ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 ကဒီးဝဲတဘျီန့ၣ်ပှၤ, တဘျီဖိန့ၣ်, နတၢ်တဲဝဲဒၣ်ပှၤဖးဒံၣ်သးန့ၣ် ထံၣ်ကဒီးဖဲန့ၣ်တခိၣ်ခံခိၣ်သၢခိၣ်, လဲၤကဒီးလဲၤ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  ပှၤလၢန့ၣ်လၢတဘျီဖိန့ၣ် ဖးယံၤန့ၣ်ထံၣ်ကဒီးဝဲမဲထီၣ်ကဒီးတခိၣ်, အသုသ့ၣ်န့ၣ်ဟးန့ၣ်, ဖဲန့ၣ်ကွၢ်ကၠိလိာ်သးဖျါ ကွၢ်ကၠိလိာ်သးဖျါ တၢ်ဟးဃုဝဲကသံၣ်မး ပှၤ, နတဘျီန့ၣ်မုၢ်ဘၣ်လီၤန့ၣ်ညါအသုသ့ၣ် နတုၤလၢမုၢ်ဘၣ်လီၤန့ၣ်အသုသ့ၣ်န့ၣ်, နတဲတသ့လၢၤဘၣ်. နသုသ့ၣ်န့ၣ် ပပာ်ဖှိၣ်ဝဲကသံၣ်န့ၣ် ဃဲၤဃဲၤန့ၣ် အတၢ်ဖဲန့ၣ် အိၣ်ညါအိၣ်ညါမးအခိၣ် 10 10 ဘျဲၣ်နၤဧၢ, ဖုဒူကူပှၤသးခုဝဲဒိၣ်ကတၢၢ်, တၢ်တဲအီၤလံၤဖိဧၢ, ကနၣ်လၢတၢ်ပိာ်ဒ်ဖုတဲပှၤ, အခိၣ် 10 10 ဘျဲၣ်ဒုးတအါဒံးဘၣ်ဖုတဲ, ဖုဆိကမိၣ်ဖုကမၤယၤလၢဘၣ်တဝံၤနၤ, တၢ်တဲအီၤဖု, တၢ်နံၣ်အဆဲးလါဆဲးမး ပဟဲတုၤတဘျီလီၤ ဟဲအိၣ်ညါဖဲခံသီသီသီ, ဒီးကသံၣ်တရၢဒုး, နဘၣ်သးဃ့အီၤလၢသု တၢ်တဲအီၤဖု, ဖုဘၣ်သးဃ့အီၤလီၤ. တဘျီန့ၣ်ဖုဒူကူန့ၣ် နမၢဝဲလံၤခွါန့ၣ် ကျီန့ၢ်ဝဲဝးဖဲန့ၣ်တဒူ, ဝံၤန့ၣ်တ့န့ၢ်ဝဲဒၣ်ကုဖိတကု, အဖုဒူကူန့ၣ်, တၢ်တဲဝဲဒၣ်ပှၤဝဲပီဒီးဝဲဒၣ်မ့ၢ်ခိၣ်ဖဲန့ၣ်တတီၤ လံၤခွါဃုအီၣ်ဃာ်တၢ် ပှၤသုသ့ၣ်န့ၣ် တၢ်တဲဝဲတဘျီညါဒီး မ့မ့ၢ်လီၤလၢဘီၣ်သိၣ်တၢ်ကဝဲၤဒုးတပျံၤဘၣ် တၢ်ဝံတၢ်နါလၢအဂုၤအဂၤ မ့ၢ်ဘၣ်သးဟဲ ဖုဒူကူမၤဝဲဝဲလၢကါလၢအသုတၢ်န့ၣ်, ပှၤဘျီန့ၣ်သုသ့ၣ်တီလီၤဝဲအလီၢ်ပီလီၤဝဲအလီၢ်လၢဟီၣ်ခိၣ်လိၤန့ၣ်, လၢသ့ၣ်တခိၣ်ခီၣ်ထံးန့ၣ်, ဆီလဲၤဆီဖဲန့ၣ်သၢဖျၢၣ်မဲာ်ခိၣ်လီၤတတီၤ, ဃုအီၣ်ဃာ်, ပှၤဖုဒူကူန့ၣ်လိဃ့ဝဲကသံၣ် ပှၤမၤဃ့လၢ မ့ၣ်အူန့ၣ် တမ့ၢ်လဲၤလၢအတၢ်အူသံဘၣ်, မၤဝဲကဖီဖီကဖီဖီန့ၣ် ပှၤတၢ်ဃ့န့ၣ် နတၢ်ခိၣ် 10 လီၤဒုး ဃ့ဖဲန့ၣ်ဘၣ်တကဒိၣ်, ဆွံလီၤလၢကုပူၤဃဲ, ပှၤဝံၤတဘျီဒ်န့ၣ်, အသုသ့ၣ်န့ၣ် တၢ်ပှၤပတီၢ်ထီၣ်ဝဲတၢ်ခိၣ်တၢ်နၢ်က့လီၤ. တၢ်တဲဝဲလၢခူကစၢ်ကီၢ်ကစၢ်တအိၣ်လၢၤဘၣ် ဘၣ်ဆၣ်သနာ်က့န့ၣ် ပှၤတီၢ်ထီၣ်ဝဲတၢ်ခိၣ်တၢ်နၢ်ဝံၤန့ၣ်, အသုသ့ၣ်န့ၣ် ပအီသကိးမ့ၢ်နၤ အီအီသကိးမ့ၢ်အီသကိးထံဝံၤန့ၣ်, အသုသ့ၣ်န့ၣ် ဆ့ၣ်နီၤတဲသကိးဒၣ်ပှၤအီၣ်ပယၤဒီးတၢ်ညၣ်ဃံ အီၣ်ပယၤဒီး တဲတသ့လၢၤဘၣ်. နတၢ်အီၣ်တၢ်အီမ့ၢ်သးခီဒုးအမလဲၣ်မလီၤသ့ၣ်ညါဘၣ်နၤ ပှၤဃုအီၣ်ဃာ်အီၣ်ဝဲမၤဝဲသ့ ဆ့ၣ်နီၤတဲသကိးတၢ်ဃဲ, ဃဲန့ၣ် ဖုဒူကူန့ၣ်တဘျီဖိန့ၣ် ဖးပျဲၢ်ကွဲးဒီးမီကွံလး, ထူထီၣ်ဝဲမီၢ်, အီမီၢ်ဃဲ, ဃဲဃဲမး, နတဘျီဖိန့ၣ် မုၢ်ဟါတုၤ, မုၢ်ဟါတုၤနီၤန့ၣ် ဖုဒူကူန့ၣ် ကဝီၤလီၤဝဲဒၣ်စံဖိတကဝီၤ, အိၣ်တၢ်လီၢ်န့ၣ်အီၣ်ဝဲတလဲၤဘၣ်. ကဝီၤလီၤစံတကဝီၤဝံၤန့ၣ် ပှၤဆ့ၣ်နီၤတဲသကိးဒၣ်ကသူသူကဖးဖး ကသူသူကဖးဖးတဘျီဖိန့ၣ် မုၢ်ဟါလီၤတုၤ, မုၢ်ဟါလီၤတုၤန့ၣ်လၢယံၤ တၢ်ဟဲစံၣ်သီတခါနၤဧၢ, ပှၤတၢ်ဟဲစံၣ်သီညါမး ထူတူတၢ်ထူတူတၢ်ထူတူတၢ်ဟဲစံၣ်တုၤန့ၣ်ဟု, အတၢ်ပာ်အၢၣ်လီၤလၢပိာ်ခွါဖိတဂၤ, အတၢ်ပာ်အၢၣ်လီၤပိာ်ခွါဖိန့ၣ် ကဘၣ်ဝဲ 19 နံၣ်, အဟဲစံၣ်ညါမးန့ၣ်, တၢ်မဲာ်ထံကၢ်မဲာ်နိကၢ်ဖုရူဖုကၢ်နၤ, ဟဲစံၣ်တုၤလၢဖုဒူကူမဲာ်ညါဒီး ဖးပျဲၢ်လီၤကရၢ်ညါမးလၢလွံၢ်ခီခီန့ၣ် ဘီ, ဖု, ဖု မၤစၢၤယၤက့ၤ. ဖုဒူကွၢ်ဒီး ယလံၤဖိ, နဘၣ်မတၤလဲၣ်. ဖု, ယကဲပိာ်ကျဲဆၢခိၣ်, ယလီၤမၢ်ယၤဖျိးဧဲ, ယၤဖျိးလၢပှၢ်တဘ့ၣ်ပူၤန့ၣ် တၢ်ထီၣ်ဘးလၢ်လၢ်လံ, ယထံၣ်ပှၤကူပှၤကညီဘၣ် ယထံၣ်လၢသုမဲာ်ကပီၤဒီး ယဟဲလူၤသုလီၤဖု, ဒုးအီၣ်ကွၢ်ယၤမ့ၤဖိထံဖိမး, ဝံသးစူၤလီၤ. ဒီးဖုဒူကူတဲအီၤ လံၤဖိဧၢ, နမ့ၢ်ဘၣ်သးအီၣ်မ့ၤဖိထံဖိဒီး ဖုတဲ, အိၣ်မုာ်. ဖုဒူကူတဲဝံၤန့ၣ်, ဖုဒူကူကွၢ်ဃီၤဝဲဒၣ်လၢဖါဒံသးမဲာ်သးနီၤ, ကကျါလီၤခိၣ်ကျဲ, ဖါဒံသးန့ၣ် ပဂီၢ်ဒီးကျိလံ, ဂီၢ်ဒီးကျိန့ၣ် ပှၤတထံၣ်အနီတဂၤဘၣ်. ဖါ, အဝဲတၢ်တကွၢ်ဝဲအလံၤခွါဂၤမဲာ် ကွၢ်ဝဲဖါဒံသးလီၤဒီး ဖါဒံသးန့ၣ်က့ၤအီၣ်ဝဲဘၣ်လီၤဝဲ တၢ်တမ့ၢ်အဖိသၣ်ဒီး, တဘျီဖိန့ၣ် ဖုဒူကူဂၢၢ်န့ၣ်, ဖုဒူကူဂၢၢ်န့ၣ် လဲၤဃီၤဝဲတီၢ်ယုၢ် တီၢ်ယုၢ် ဖုဒူကူသ့ၣ်ညါဝဲလံ, မ့ၢ်ဒၣ်တၢ်ဝံတၢ်နါတၢ်အၢတၢ်သီလီၤ. နတဘျီန့ၣ်, ဖုဒူကူန့ၣ်လဲၤတတုၤလၢစံကွၢ်ချၢဘၣ်, ဖါပျဲၢ်လဲၤဆ့ၣ်နီၤဖဲန့ၣ်ဃဲ, တၢ်တဲအီၤလံၤဖိဧၢ, ဒီးနဟဲသုးဘူးနသးလၢတစဲးမး, ဖုတဲ, ပှၤတၢ်ဂၢၢ်တၢ်ချံၣ်တစဲးဖိတမှဲၤဖိကဲ ဖုဟးဖးဒီးမ့ၣ်ကူပာ်တမုာ်လဲၣ်. လၢဂၤန့ၣ်ဟဲတွံၢ်ဃီၤသးကယီ, ကယီကယီတၢ်, လၢဟဲတွံၢ်ဃီၤသးဂီၢ်လီၤဝဲအစုန့ၣ် ကတုၤအီၤလၢစံကွၢ်ပူၤန့ၣ် တၢ်သးမၤဖျါ ဖါပျဲၢ်ပာ်ဂုၤ, အနၢ်ပာ်ဂုၤဝဲအစုတဘျီခါန့ၣ် ပကိးပသူညါ, ဖု, အခိၣ်အူ, တၢ်တီဒီးဖုလံၤ နခိၣ်အူမၤမတၤလီၤ. ဖုသ့ၣ်ညါဘၣ်, မတၤဒုးခိၣ်အူလဲၣ်, ခိၣ်အူကိးကဖးတၢ်လီၤ. ဖုဒူကူန့ၣ်နီၤ, ဖုလံၤ, အခိၣ်အူခါန့ၣ်ကိးညါဒံး ဖုကမၤလၢနဂၤခိၣ်အူဒံး, ကဲဖုလံၤ, နဘှီဒံး ဖါဒံသးပညိၣ်အကျိန့ၣ် ခွဲဃီၤဝဲတထံၣ်န့ၣ် ကျိပာ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပာ်ဒီးဖဲန့ၣ်န့ၣ် ဘျါအံၤန့ၣ်ခုၣ်လံလူဝဲဒ်န့ၣ် ပၢနပကညီထီၣ်ဝဲလၢထံၣ်န့ၣ်, ပှၤကူပှၤကညီပိာ်တ့ၢ်ပိာ်ခွါကလုာ်နီတဘျီဝဲလီၤ တၢ်ဘီၣ်သိၣ်ဖးပှၢ်ဝဲတဒုကလုာ်န့ၣ် ဝ့ၢ်တၢ်ပဆိလီၤသးန့ၣ် ပကဲထီၣ်ဝဲလၢဘီၣ်သိၣ်တဘျီခီန့ၣ် ဝ့ၢ်ခံခိၣ်ဂီၤဒီးဖဲန့ၣ်တဘ့ၣ်အဃိဒီးရံၣ်လီၤ ပမ့ၢ်န့ၣ်အဘၣ်အိၣ်, ကိးပသူချုးတထံၣ်ဒီးခံတယံာ်လီၤ. ဝဲဖါပျဲၢ်တတဲာ်မၤခီၣ်ထးတၢ်, ထးတၢ်, တဘ့ၣ်အဃိန့ၣ် အိၣ်ညါမးဆိၣ်ထီၣ်ကျီ, ဖုဒူကူကွၢ်ဃီၤဝဲအလံၤခွါမဲာ်သးန့ၣ် ထံဆးထံဆးတၢ်ဖုတဲ, ဘီၣ်သိၣ်ဝံနါတဒုအံၤဟဲန့ၣ် တၢ်တၢ်ကၠိတၢ်ကမီၤက့ၤလီၤ. ဟဲန့ၣ် ပာ်တပလၢၢ်ဘၣ်ကၠိဘၣ်နၤဧၢ, လၢဖုအံၤဖုပလၢၢ်ဘၣ်ကၠိ. နဃိန့ၣ်ကဲထံဆး, လံၤခွါ, ကနၤလံ, ဘီၣ်သိၣ်တဒုဒု, ဘီၣ်ဒုဘီၣ်တကဲနၤဧၢ, ဘီၣ်တၢ်ကၠိတၢ်ကမီၤဆူၣ်နာ်က့န့ၣ် အီၣ်ဘၣ်တန့ၢ်ဘၣ်. နတဘျီန့ၣ်တၢ်တဲဝဲပှၤသုသ့ၣ်န့ၣ်န့ၣ်, အိၣ်ခီကဒီးနၤ ပှၤကွၢ်ဒီးဝဲဒီးဘီၣ်သိၣ်တဒုန့ၣ်, နတဘျီန့ၣ်စီၤသ့ၣ်မံန့ၣ် ကတၢ်တဲအီၤတမ့ၢ်ဘၣ်တဖု ဘီၣ်သိၣ်ဒုအံၤဘၣ်ကုၢ်ဒီး, ဖုဒူကူတဲဖုလံၤ, လိၣ်ကုၢ်ဘၣ်ဘီၣ်သိၣ်ဝဲန့ၣ်, အိၣ်ဒၣ်ဝဲ, ဆၣ်ဖိကီၢ်ဖိလၢဂုၤဂၤမ့ၢ်ထံၣ်ဆၣ်ဖိကီၢ်ဖိအီၣ်, အလီၤကတၢ်မ့ၢ်သံအုး အလီၤကတၢ်မ့ၢ်ထံၣ်လီၤကတၢ်အီၣ်လီၤနၤဧၢ, ဘၣ်ကိၢ်ဘၣ်ဂီၤတဂ့ၤဖုတဲ, တဘျီန့ၣ်ပှၤနၤသုသ့ၣ်န့ၣ် တၢ်တဲဝဲတုၤလၢမုၢ်ဘၣ်မံဘၣ်ဂဲၤဒီး မံဃဲၤဝဲနၤ တၢ်အၢတၢ်သီတအိၣ်လၢၤယံၤဘၣ်, ဘၣ်ဒီးတဘျီညါဒီး တၢ်အၢတၢ်သီကစီၤဝဲသုသ့ၣ်ယံၤနၤဧၢ. အဝဲတဘျီန့ၣ်တုၤလၢမုၢ်ဝါဒီးန့ၣ်, အသုသ့ၣ်န့ၣ် ပှၤဒီဖုလုၢ်ဖဲန့ၣ် လွံၢ်ဂၤန့ၣ် ပဟးဃုကဒီးဝဲသ့ၣ်ဂ့ၤဝၣ်ဂ့ၤရၢန့ၣ်ဃု, ဃုဃုဃုန့ၣ် မ့ၢ်တဲလၢဖုန့ၣ် ပှၤတနံၤမုၢ်ဟါကဒီး, တဘျီညါဃုဝဲမၤသးဘၣ်အါဒိၣ်ဘဲဒၣ်လီၤဒံး, အတၢ်န့ၣ်ကဘၣ်ဖဲန့ၣ် ခံကဲၣ်သၢကဲၣ်ညါနၤဧၢ, ပှၤနတၢ်လီၤဝဲလၢပှၤယီၢ်ပူၤတဘျီဒီး အတၢ်န့ၣ်အိၣ်အါထီၣ်ဝဲန့ၣ် ဆီလီၤကဒီးဝဲအလီၢ်အကျဲဖဲန့ၣ်တတီၤဝံၤန့ၣ် ပှၤတၢ်တဘျီဒီးဖုဒူကူကွဲး, တုၤလၢလိသၣ်ဃ့အဝံၤဒီး ပှၤပှဲၤဝဲကုၢ်ဖိဖဲန့ၣ်တဒုန့ၣ်, ဖုဒူကူတဲဧၢ လံၤဖိ, တနံၤညါဝံၤလံ, ခဲဂီၤဒီးပကဘၣ်က့ၤလၢပလီၢ်ခံလၢအသး, အဃိန့ၣ် နတၢ်လၢတၢ်အီၣ်တၢ်အီပအီၣ်ပကဘၣ်ကတီၤ, အီၣ်ဒ့ၣ်ကတီၤလ့အီၣ်ညၣ်ကတီၤကွံ နပဃုကသံၣ်ကသီတရၢဒီး, ကသံၣ်ကသီတရၢဒ်သိးကီးလၢအစၢၤသုတလီၤတူာ်တဂ့ၤအဂီၢ်, ပကဘၣ်မၤဖဲကြၢးဖဲကြၢးက့ၤလီၤ. ပှဲၤဘၣ်လံန့ၣ်ကုၢ်ဖိတဒုန့ၣ်, တဘျီန့ၣ် တၢ်တဲဝဲသုသ့ၣ်ဆးလီၤကဒီးဝဲလီၢ်ကျဲဝံၤန့ၣ်, တၢ်နကနၣ်န့ၣ် အိၣ်ကဒီးဖဲန့ၣ်တနၤ, အိၣ်ကဒီးဝဲတနၤဖဲန့ၣ်ဝံၤန့ၣ် ပှၤတၢ်သုသ့ၣ်န့ၣ် တၢ်ထူထီၣ်မီၤကွံလၢ်ကဒီးလံဖုဒူကူန့ၣ်, နခီကဒီး ဒီးလၢ တနၤညါဆိကမိၣ်ကမံလၢမုာ်မုာ်ခုၣ်ခုၣ်လီၤ. နတဘျီန့ၣ်တပျ့ၤ, တပျ့ၤလၢ 9 နၣ်ရံၣ်န့ၣ် တီၢ်လီၤတဘံၣ်လီၤဝဲမဲာ်တဂၤ, တဂၤတဂၤန့ၣ်, နသုသ့ၣ်န့ၣ်ဘံၣ်လီၤဝဲမဲာ်ပှဲၤနၣ်ရံၣ်ပှဲၤနၣ်ဖီလဲၣ်. လၢတၢ်ကပာ်ထံၣ်န့ၣ်တၢ်ကလုၢ်သီၣ်နၤဝဲဒၣ် လံၤသ့ၣ်ပှီၤသ့ၣ်ဒံၣ်သ့ၣ်ဖိသ့ၣ်, ဝ့ၢ်တဘျီဖိန့ၣ် ပဖုဒူကူန့ၣ် ပဂၢၢ်တမၤရီန့ၣ် စီၤသ့ၣ်မံန့ၣ်ဒီးကျိဒီးဝၣ်န့ၣ် ပဂၢၢ်န့ၣ် ပညိၣ်ဃီၤဝဲကျိတဘျီဃီန့ၣ်, ပှၤ လၢတၢ်ကပာ်မ့ၣ်အူပူၤကပၤန့ၣ် အတၢ်အိၣ်လၢဖုသးပှၢ်ဖုဝါခိၣ်တဂၤန့ၣ်, ပှၤဖုဝါခိၣ်အဒီးနီၣ်ထီဘိတဘိထၢၣ်တဖျၢၣ် နတၢ်တဲဝဲဒၣ်ပှၤသးပှၢ်ဒိၣ်မ့ၢ်ဒံးဖုဒူကူသၢကစုနၤဧၢ, အဘျီန့ၣ် ဖုဒူကူကွၢ်ဝဲအပှၤသးပှၢ်ကူကၤတၢ်ဝါဒီးစိၤနၤ အ့ တၢ်တီဖုလံၤဖုလံၤ, စတီးစတီး တဲဝဲ မၤကျိမၤဝးတဂ့ၤ, ဖုဒူကူပလၢၢ်ဘၣ်တၢ်ဂ့ၤတၢ်ဝါကၠိဝဲ, စီၤသ့ၣ်မံနာ်က့န့ၣ် အိၣ်ပတုာ်ရီၣ်ယံလီၤ. ပှၤတဘျီန့ၣ် ကွၢ်ဝဲမ့ၢ်နံၤကမူ ပှၤဖုသးပှၢ်ဖုဝါခိၣ်ဒီးန့ၣ် တၢ်တီဒံၣ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, နဝံသးစူၤလီၤ, တမ့ၢ်လၢယဟဲမၤပျံၤသုမၤအၢသုမၤကိၢ်သုမၤဂီၤသုဘၣ်ဒီး ယကဟဲဃ့ကွၢ်တၢ်ခွဲးတၢ်ယာ်လၢသု မ့ၢ်သုကသူၣ်အိၣ်သးအိၣ်ယၤက့ၤဧါ, မ့မ့ၢ်ဘၣ်လၢသုသူၣ်အိၣ်သးအိၣ်ယၤဃီဒီး ယကမၤတၢ်အၢၣ်လီၤဒီးသု ဒီး မ့ၢ်ဖုဒူကူကနၣ်ဒီးယၤခီယၤခီ အါ ဘၣ်ဒီးပှၤအံၤ ကမ့ၢ်ပှၤဂ့ၤပာ်ဝဲလၢဘၣ်သးကဲခူကစၢ်ကီၢ်ကစၢ်ဖဲပှၤတဘ့ၣ်ယၤဒီး, ဖုဒူကူတဲအီၤဒီးနကတဲယၤမနုၤလဲၣ်, သ့လီၤမုၢ်, နဖုသးပှၢ်န့ၣ်နံၤကမူ နတဲ အန့ၣ်တမံၤဂ့ၤတမံၤဂ့ၤ, နယအဲၣ်ဒိးဟဲပၢဝဲကီၢ်တဘ့ၣ်ပှၤတဘ့ၣ်မး, ဒီးသုကဲဝဲသုဟီဂ့ၤတၢ်အၢတၢ်သီလၢသုစုပူၤဒီး ကဲမးဒ်သိးလၢသုတၢ်ယလီၤ သုကဟ့ၣ်ယၤတၢ်ခွဲးတၢ်ယာ်လၢ ယကဟဲအိၣ်ယကဟဲပၢန့ၣ်, ဒီးမ့မ့ၢ်မးလၢသုဟ့ၣ်ယၤတၢ်ခွဲးတၢ်ယာ်န့ၣ် ယကအၢၣ်လီၤသု, မ့မ့ၢ်မးလၢ ပှၤကူပှၤကညီလၢပှၤဂ့ၤပှၤဝါ လၢပှၤတမ့ၢ်ပှၤအၢပှၤသီဘၣ် မ့ၢ်ဟဲလၢပှၢ်ပူၤန့ၣ် ယကအံးထွဲကွၢ်ထွဲကၢ်ကၢ်နၤလီၤ. မ့မ့ၢ်လၢပှၤဖှီၣ်ဖိယာ်ဖိန့ၣ် ယကဒုးဒိၣ်ဒုးထီအီၤ ဒီးမ့မ့ၢ်လၢပှၤဒိၣ်ပှၤထီန့ၣ် ယကဒုးဒိၣ်ဒုးထီအီၤဒ်အလီၢ်ဒံး, မ့မ့ၢ်မးလၢပှၤအၢပှၤသီဟဲဒုး ယကမၤက့ၤလီၤ. အန့ၣ်န့ၣ်မ့ၢ်သုအၢၣ်လီၤယၤသ့ဧါ, သုအၢၣ်လီၤယၤမ့ၢ်သ့န့ၣ် ယကမၤတၢ်အၢၣ်လီၤဒီးသုန့ၣ်လီၤ. ဖုဒူကူကနၣ်ဒီးယၤခီယၤခီ အါ နတဲန့ၣ် မ့မ့ၢ်လၢပှၤဖှီၣ်ဟဲနကဒုးဒိၣ်အီၤ, ပှၤဒိၣ်ဟဲနကဒုးထီန့ၣ် နမ့ၢ်အၢၣ်လီၤယၤတခါန့ၣ်ဒုး ယအၢၣ်လီၤသ့လီၤ. ပှၤ ဖုသးပှၢ်တုၤလၢပှၤအၢၣ်လီၤလၢန့ၣ် ဖုသးပှၢ်န့ၣ်သူၣ်ခုသးခုဝဲသ့, တဘျီဖိန့ၣ် စံးဘျုးစံးဖှိၣ်ဝဲဝံၤန့ၣ် ဖုသးပှၢ်ထိၣ်လီၤမၤသးနၤ ပှၤဘၣ်ဒီး ခူကစၢ်ကီၢ်ကစၢ်နာ်က့ တၢ်တဲဝဲအလီၢ်လံၤခံဂၤသီဟဲယံာ်လၢသ့, ပှၤတဘျီန့ၣ်တဲတသ့လၢၤဘၣ်. နဖုဒူကူန့ၣ် သူၣ်နၢသးနၢထီၣ်ဝဲလံ သ့ၣ်ညါဝဲလၢ မ့ၢ်လၢခူကစၢ်ကီၢ်ကစၢ်တဂၤဒုး ဘၣ်ဒီးမ့ၢ်ဘၣ်သးဟဲပၢဟဲပြးဟဲအိၣ်တၢ်ဖဲဒုး အ့စံလီၤ လၢခံမ့ၢ်ဘၣ်သးဟဲဃုကသံၣ်ကသီဒုး တီၣ်လီၤတၢ်ခိၣ်တၢ်နၢၤနၢၤဝံၤလီၤမး. ဒံၣ်ဖိဖိလံၤလၢခံမ့ၢ်ဃုအီၣ်ဃးဒီး ဒံၣ်ဘၣ်ဒီးတမ့ၢ်လၢကမၤအၢမၤသီဘၣ် ကွၢ်လၢအပိာ်ကနၣ်လၢအတၢ်တဲဒုးသူၣ်ဂ့ၤသးဝါလီၤ. ဖုဒူကူန့ၣ် မံဝဲတုၤမုၢ်ဆ့ၣ်ထီၣ်တဂီၤ မံဝဲတုၤလၢမုၢ်ဆ့ၣ်ထီၣ်ဂီၤခီဒီး ကွၢ်ဝဲတၢ်မဲာ်ညါန့ၣ် အလိၣ်ဖီၣ်မ့ၤဖီၣ်ထံလၢၤဘၣ်, သ့ၣ်သူဝၣ်သၣ်သ့ၣ်သၣ်ဝၣ်ဖျိအတၢ်အိၣ်ဝဲဖဲန့ၣ်မဲာ်ညါဖဲန့ၣ် တဃၣ်ခံဃၣ်နၤဧၢ, မ့ၢ်မတၤဂၤဟဲပာ်န့ၢ်အီၤ မတၤဟဲပာ်န့ၢ်အီၤဒုး ဖုဒူကူကွၢ်လီၤဝဲသ့ၣ်ညါဝဲလီၤ. ခူကစၢ်ကီၢ်ကစၢ်တၢ်မၤမုာ်န့ၣ် ဒီးဒံၣ်အဖိအဖိအလံၤန့ၣ် သးခုဝဲဒိၣ်ကတၢၢ် နတဘျီန့ၣ် အသုသ့ၣ်န့ၣ် ပဟံးအီၣ်န့ၢ်ဝဲသ့ၣ်သူဝၣ်သၣ်န့ၣ် ဖီဒီးမ့ၤဖီဒီးထံက့ၤ အီၣ်ဒီးသ့ၣ်သူဝၣ်သၣ် ဘိးထီၣ်မ့ၤဘိးဒီးထံဝံၤန့ၣ် ဖုဒူကူန့ၣ် စံးဘျုးစံးဖှိၣ်ဝဲခူကစၢ်ကီၢ်ကစၢ်တၢ် တီၣ်ထီၣ်ဝဲတၢ်ခိၣ်တၢ်နၢၤဝံၤန့ၣ် ဖုဒူကူတဲဝဲကဲလံၤဖိဧၢ, အန့ၣ် ပကက့ၤအီၤတနံၤဃီလီၤ. ပဘၣ်ဟဲတၢ်န့ၣ်တဘျုးလၢအသီ တဘျုးလၢအနံၤညါက့ၤ, ပဘၣ်ဟဲတၢ်တုၤလၢအံၤန့ၣ် ပကဖျီတနံၤဃီတုၤလၢနတဝီလီၤ တၢ်တဲအီၤလံၤဖိ, ဒ်သိး နၢ်ဟူဧါ, တၢ်တဲအီၤဖု, မ့မ့ၢ်လၢတၢ်ဂၤသ့ၣ်ညါဘၣ်ဒီး နမ့ၢ်ဘၣ်သးပြၢညီလၢထွဲခီၣ်ခါဒုးအါ, လ့လ့လ့, ပှၤပ့ၢ်န့ၣ် ယကပ့ၢ်ပျးနၤတထံၣ်, အၢဒီး တဘျီနၤသုသ့ၣ်န့ၣ် တၢ်ပဝံထီၣ်ဝဲမ့ၤဘိၣ်တဂၤ တၢ်ဘိၣ်ဒီးဝဲကက့ၤအီၤမ့ၤလၢ တဝီခိၣ်ထီလီၤ. နတဘျီန့ၣ်တၢ် တၢခံသၢန့ၣ် ပထွဲထီၣ်ဃီခီၣ်သဝးဖးဒံးသးလဲၤတ့ၢ်ဂီၤလၢမဲာ်ညါန့ၣ်လဲၤသူန့ၣ်, ဖုဒူကူကွၢ်ဂီၤကဲဖုလံၤလၢန့ၣ်ပှၤဖျီၣ်လံ. ဖုဒူကူထွဲထီၣ်မးခီၣ်လဲၤမးဖျါ ဖျါဖျါဖျါ ပှၤတၢ်တဲဝဲဖုဒူကူနာ်က့န့ၣ်အါ, ပှၤကညီလၢအိၣ်ဒီးတၢ်အူတၢ်ပီတၢ်ဂ့ၤတၢ်ဝါလၢပှၤပာ်ခူသူၣ်တၢ်သ့ကတသူတၢ်ဘၣ် သူတၢ်ခဲအံၤနထံၣ်န့ၣ်အီပီ လၢဖးအုးအဒၣ်တၢ်သ့တၢ်ဘၣ်တၢ်ဂုၤတၢ်ဂၤဒိၣ်နီတမံၤ, ကွၢ်ထွဲဝဲပှၤလဲၤတဂၤတဂၤန့ၣ်, ဟ့, ဖးပျဲၢ်အီပီအီရီၣ်လၢကၠီဒီး, တဘျီန့ၣ်ပှၤ နတၢ်တဲဝဲ ပှၤဖးအုးအနာ်က့တမၤယံာ်မၤနီၢ်သးဘၣ် ကျိတကျိးထၢၣ်တဖျၢၣ်န့ၣ် ပှၤဖးပျဲၢ်လဲၤက့ၤစံၣ်ပျဲၢ်ဟီခံန့ၣ် ထၢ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 နၤပှၤတပျ့ၤ တပျ့ၤတပျ့ၤတပျ့ၤဖိန့ၣ် ပှၤဖးပျဲၢ်လူၤဖုဒူကူချံချုးနၤဧၢ, ကွၢ်နံၤကမူၣ်ကမူၣ်လၢ ပှၤလၢအဂီၢ်ဒုးဘၣ်စံၣ်ဝဲလၢလၢကဒၢယံာ်လီၤ သုသ့ၣ်ခံဂၤန့ၣ်, မၤသးလၢ စီၤသ့ၣ်မ့ၣ် ဖးပျဲၢ်ပံတပှၢ်တၢ်န့ၣ် ထီၣ်ထူဒီးဖးဒံးသးယံာ်လီၤနၤဧၢ, အတဘျီန့ၣ် အသုသ့ၣ်န့ၣ် တပျ့ၤ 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 မ့မ့ၢ်လၢဖုဒူကူဒီး ပှၤဖးအုးအါဒုး မၤသးသုသ့ၣ်န့ၣ် တပ့ၤတထဲန့ၣ်ညါဘၣ်. ကွၢ်ကၠိဝဲဒၣ်ဖးဒံးသးဒီးစီၤသ့ၣ်မ့ၣ်န့ၣ် ပှၢ်နၤတက့ၤဝဲလၢမဲာ်ညါန့ၣ် ဖျါသူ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 န့ၣ် မုၢ်ဆါခီနာ်က့န့ၣ် သူသူယံာ်လီၤ. နသုသ့ၣ်န့ၣ်တက့ၤ က့ၤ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 န့ၣ် တၢ်တဲဝဲပှၢ်တၢ်ထီၣ်ဘးလၢအသီအသီကျဲန့ၣ် သုသ့ၣ်အံၤန့ၣ် တၢ်တဲဝဲပှၢ် ဂီၤခီန့ၣ် တမ့ၢ်လၢဟးဘၣ်နီၤ, မ့မ့ၢ်လၢဟးဒုး ကဘၣ်က့ၤဝဲတဘျီဖိညါက့ၤ, ဖီလၢစံၣ်အဃိန့ၣ်န့ၣ် နတၢ်ချ့တကဲး, တၢ်မ့မ့ၢ်လၢပှၤကူၣ်ဘၣ်ကညီပှၤမုၢ်ဆ့ၣ်မုၢ်ဂီၤဒုး အတန့ၢ်ဘၣ်. သုသ့ၣ်န့ၣ် အိၣ်လၢတၢ်ဂ့ၤတၢ်ဝါ တၢ်အံးတၢ်ကွၢ်အဃိန့ၣ် သုသ့ၣ်တပျ့ၤန့ၣ် တၢ်တဲဝဲအတနံၤမုၢ်ဘၣ်ကျဲန့ၣ် တၢ်အုးလၢဖးဒံးသးတဝီခိၣ်ထီၣ်သဝး, ပှၤထံၣ်ဒီးတဘျီဒ်န့ၣ် နသုသ့ၣ်န့ၣ် တၢ်တဲဝဲမ့ၢ်ဘိၣ်ထံဘိၣ်န့ၣ် ပှၤဟးလၢကျဲခိၣ်ကျဲဃၢၤ ပှၤလဲၤဖံးလဲၤမၤ ပှၤဟဲက့ၤလၢခုၣ်လၢသံၣ်ဘၣ်ထံၣ်ဒီး ဟၢ, ဝဲသုဟဲက့ၤတုၤလံမ့ၢ်တၢ်တဲအီၤလၢ အီၣ်မ့ၢ်တဝီဃၢၤဒ်လဲၣ် က့ၤအီၣ်မ့ၢ်လၢဟံၣ်လၢဃီသၢ, အိၣ်ဘှံးအိၣ်သါအီၣ်မ့ၤအီထံဖဲလီၤ. အသုသ့ၣ်န့ၣ်ကပၢၤပြိယံာ်လီၤ. တၢ်မ့ၢ်သးဟဲက့ၤစံၣ်ခါဒုး ပှၤတထံၣ်အီၤနီတဂၤက့ၤဘၣ်. အသုသ့ၣ်န့ၣ် အီၣ်မ့ၤအီထံတဘျီဖိ အိၣ်ဘှံးအိၣ်သါဘျဲၣ်ဒီးက့ၤဝဲလီၤဝဲ က့ၤပျးပှၤဒူဖိတဝီဖိခံ ဟဲက့ၤဖဲန့ၣ်တဒၢးခံဒၢးန့ၣ် က့ၤဝဲတုၤလၢတဝီပူၤန့ၣ်, နက့ၤတုၤလၢတဝီပူၤန့ၣ် ပှၤတဝီသးပှၢ်ထံၣ်ဒီးန့ၣ် သူၣ်ခုသးခုဂ့ၤမး, ပှၤတဘျီန့ၣ်တဲတသ့လၢၤဘၣ်. နပှၤဖုဒူကူစီၤသ့ၣ်မ့ၣ်ဖးယွၤန့ၣ် နတဘျီညါဒီးအိၣ်သကိးဒီးဖးဒံးသးဖဲန့ၣ် ထီၣ်ဘးဒီးဖဲန့ၣ်ခံသီ, ခံသီန့ၣ် နဖးဒံးသးန့ၣ် ကွၢ်ဒီးယၤခီယၤခီ, တၢ်တဲအီၤဖုဧၢ, စံးဘျုးစံးဖှိၣ်နၤဒိၣ်မး, နဟ့ၣ်ယၤတၢ်လဲၤခီဖျိ မၤလိအါထီၣ်ဘၣ်တၢ်. ဖုဒူကူတဲလံၤဖိဘၣ်ဆၢနီတမံၤ, အဒီးဖုကက့ၤ ဒီးဟုးနၤကဒီးလီၤ. တၢ်တဲအီၤဒီးဖုလံၤနတပျဲညါဖုခံဘၣ်နီၤ. တၢ်တဲအီၤဖုဧၢ, နပှၤယမိၢ်ယပၢ်လီၤမံလီၤဂဲၤအိၣ်ဖဲဒုး ယကဘၣ်အိၣ်တ့ၢ်ဒီးယမိၢ်ယပၢ်လီၤမံလီၤဂဲၤဖဲလီၤ, လီၤဆီလၢယမိၢ်န့ၣ်, တၢ်ယအိၣ်ဖျဲၣ်လၢအဂံၢ် ယအိၣ်ဖျဲၣ်လၢအဂံၢ်အဘါ, အါဒီးယပၢ်ဒီးယအီၣ်ကပၢၤထံကနိဝါဖဲအံၤ, အဃိန့ၣ်ဒီးတသ့တဘၣ်ဘၣ် ယကဘၣ်အိၣ်ဖဲလီၤ. နာ်က့ဒီးနအိၣ်တဝီဒ်နတဲတၢ် တမီၢ်န့ၣ်ဒ် တမ့ၢ်လၢယဂီၢ်ဒီး တမ့ၢ်တလါယံၤဘၣ်မး, လၢခံလၢလာ်ဒီး မ့မ့ၢ်ဘၣ်တုၤလၢ ယမ့ၢ်တသံတပှၢ်ဘၣ်ဒီး မ့ၢ်ဘၣ်တၢ်ထံတၢ်တီကစၢ်သူၣ်သးမ့ၢ်ယလဲၤအိၣ်ကိးနၤကတုၤအသ့ၣ်ညါဘၣ်. မ့မ့ၢ်မးလၢ ယလဲၤအိၣ်ကိးတတုၤနၤဘၣ်ဆၣ်သနာ်က့န့ၣ် တသးပ့ၤနီၣ်နၤဘၣ် တၢ်တဲအီၤဖု, ပှၤတဘျီန့ၣ် တၢ်တဲဝဲတၢ်ဖးဒံးသးဒ်တၢ်ပျၢ်ဝဲအခံတသ့ဘၣ်, ကွဲသးလီဝဲဖးဒံးသးနၤဧၢ ဖုဒူကူန့ၣ်, နာ်က့ခီဒ်ဖးဒံးသးပျၢ်အခံတသ့ဒီး အတဘျီန့ၣ်ဖုဒူကူန့ၣ် စံးဘျုးစံးဖှိၣ်ဝဲဒၣ်ဒံၣ်ဖိဖိလံၤတဝီဖိတဝီလၢ်ဖဲန့ၣ်ဒီး နတဘျီန့ၣ်တၢ်တဲဝဲ နဟဲက့ၤလၢတဝီသးပှၢ်တၢၢ်န့ၣ် ဟဲက့ၤရဲၣ်နီၤတဝီသးပှၢ်ထံတဝီဒီး ဒ်သိးလၢ နတၢ်နါမုၢ် အတၢ်နါမုာ် အတၢ်ကလၤမုာ်တဒုန့ၣ်သ့ လၢဘုၣ်ဝဲလၢအတၢ်သီဟီၣ်ဆူၣ်ဆူၣ်န့ၣ် ပှၤဟဲက့ၤမၤဂ့ၤမၤဝါဝဲ ဟဲက့ၤမၤကၠီမၤဆှံဝဲနၤဧၢ, နတဘျီန့ၣ် တဲပီၣ်တဲပီတဲသကိးဒီးတဝီသးပှၢ်ဒ်သိးလၢတဝီသးပှၢ်န့ၣ် အသုတသးပ့ၤနီၣ်အတၢ်ဒုးတၢ်ထုတဂ့ၤန့ၣ်, တဝီသးပှၢ်န့ၣ် တိၢ်နီၣ်ဘၣ်ကနၣ်ဒီး ပမၤနၢမူဝဲဒီး တၢ်ဒီးကလီဂီၤကလီဝါဝံၤန့ၣ်, ဝံၤတဘျီန့ၣ် ကဲတၢ်တဲအီၤဖုလံဧၢ, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, ယကက့ၤ နတဘျီညါဒ်ဘၣ်ဖျီၣ်လီၤ, ပှၤကွၢ်ထွဲခံကိးဂၤ ကိးဂၤတၢ်တဂီၤန့ၣ် ပှၤတလဲၤဖံးလဲၤမၤဘၣ်, ဖုဒူကူကက့ၤန့ၣ်, တဘျီန့ၣ် သုသ့ၣ်ဒီဖုလံၤသၢဂၤန့ၣ် ထွဲဒီးခီဒီး က့ၤဝဲဒၣ်လၢအသုသ့ၣ်အကစၢ် အဒူအတဝီန့ၣ်လီၤ. အဃိနီၣ်ကဲနီၣ် ဒီပုၢ်ဒီဝဲၢ်သ့ၣ်, ပှၤကနၣ်တၢ်ဖိသ့ၣ်တဖၣ်, မိၤဆိဖးဒိၣ်ဖုဒူကူ ဒီးလံၤခွါစီၤသ့ၣ်မ့ၣ် 31 ကူာ်ဒုးကတၢၢ်ဝဲဒၣ်ဖဲလီၤ. အဃိန့ၣ်ဒီးတၢ် 31 ကူာ်အံၤန့ၣ် မ့ၢ်မုာ်ဧါတမုာ်ဧါဒုး အိၣ်ဒၣ်လၢပှၤကနၣ်တၢ်ဖိအစုပူၤလီၤ. ပှၤကနၣ်မ့ၢ်မုာ်ဒီး ကိးလါကိး subscribe စၢၤ ဟ့ၣ်ဂံၢ်ဘါစၢၤဂၤဖျၢၣ်ဂၤဖျၢၣ်, ပှၤလၢကနၣ်မ့ၢ်တမုာ်ဘၣ်ကျါဒီး မၤတဘၣ်ဘၣ်. ဒီးယတဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်တလၢကၠီပှၤမိၢ်ဒီး ဝံသးစူၤလီၤ. ဒီးယတဲဒၣ်ဒုးကအိၣ်ဒၣ်အပိာ်အမိၢ်, ဒီပုၢ်ဒီဝဲၢ်တဂၤဟဲ comment ဒၣ်တဲဝဲ ဒီးတၢ်တဲတဖျၢၣ်မၤသးဒ်လီၤ အတဲပယီၤဘၣ်က့ၤအီၤ, အတဲကလီၤဝါကလီၤဘၣ်က့ၤအီၤ, တၢ်ခါန့ၣ်ဒုးန့ၣ် ဒီပုၢ်ဒီဝဲၢ် ပှၤကနၣ်တၢ်ဖိသ့ၣ်တဖၣ် ဘၣ်ဃးလၢတၢ်တဲတကူၣ်သ့ၣ်န့ၣ် မ့ၢ်ဒၣ်ယကစၢ်တဲဒီး ဒ်သိးလၢတဘျီတခီၣ်သ့ၣ် ပှၤကနၣ်တၢ်ဖိကနၣ်ဝဲ ပှၤဟဲတဲယၤအိၣ်တဂၤခံဂၤက့ၤ, တဲဒၣ်ပှၤနမၤဒီးကလီၤဝါကျိာ် နမၤဆါဒီးတၢ်အၢတၢ်ကျါန့ၣ် ကနၣ်မုာ်ဂ့ၤကတၢၢ်, ယနၢ်ဟူဘၣ်တၢ်ကန့ၣ်ဒီး ယသးမုာ်လီၤ. မ့ၢ်ကဲထီၣ်တၢ်တံာ်တာ်လၢ ပှၤတနီၤနီၤအဂီၢ်ဒီး ဝံသးစူၤလီၤ. တၢ်တရၢန့ၣ် လၢပတဲပိာ်တဲမိၢ်တၢ်ဒုး တဘျီတခီၣ်သ့ၣ် ဟ့ၣ်ပှၤဂၤတၢ်တံာ်တာ်အိၣ် ဟ့ၣ်ပှၤဂၤတၢ်သးမုာ်လီၤ. ခံခီယၢ်ပၤဒဲး ပကဲပှၤကညီ ပကလူၤဘၣ်ပှၤကိးဂၤသး တသ့က့ၤဘၣ်ပတၢ်လီၤတူာ်လီၤကာ်အိၣ်မး, ဒီးဝံသးစူၤ ဒီးနၢ်ပၢၢ်စၢၤ ပတဲတၢ်ဒီးတဘျီတခီၣ်ဒီး ပတဲဒၣ်အပိာ်အမိၢ် ဒ်ကမၤမုာ်ပှၤသးအဂီၢ်, ဝံသးစူၤလီၤ. တၢ်ဆၢကတီၢ်မ့ၢ်ဒၣ်ပှဲၤလီၤ. ဒီးစံးဘျုးစံးဖှိၣ်ပှၤကနၣ်တၢ်ဖိကိးဂၤဒဲး, နသုကနၣ်တၢ်တဲဒီးဟ့ၣ်ဂံၢ်ဘါ, မ်နသုကမၤန့ၢ်အီၤကဲပူၤဒုၣ်ပူၤဒါ, အိၣ်ဆူၣ်အိၣ်ချ့, ဘၣ်မုာ်သးဖှံကိးဂၤကိးဂၤ, အဝဲန့ၣ်မ့ၢ် Sakura Story အတၢ်ဆၢဂ့ၤဘၣ်နသုကိးဒံနီၢ်ဂၤဒဲးလီၤ. တၢ်ဘျုးလီၤနီၤ.